တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. စံးဘျုးကစၢ်ယွၤဒိၣ်မး, တနံၤညါအံၤ ပန့ၢ်ဘၣ်တၢ်ဆၢထီၣ်တၢ်ခွဲးတၢ်ယာ် လၢလၢပှဲၤပှဲၤလၢပကဘူၣ်ထီၣ်ဘါထီၣ်ကစၢ်ယွၤ ပထံၣ်လိာ်ကဒီးဘၣ်ပသး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တနီၤလၢတၢ်လီၢ်အယံၤ, တနီၤလၢတၢ်လီၢ်အဘူး လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂၤကီၢ်ဂၤကိးဂၤဒဲး, အဃိဒီးပစံးဘျုးကစၢ်ယွၤလၢအဆိကတၢၢ်န့ၣ်လီၤ. ဒီးတချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်ဒီးအဆိကတၢၢ် ပကဟ့ၣ်တၢ်လၤကပီၤဆူပကစၢ်အအိၣ်, ဒီးလၢတၢ်ဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်အဂီၢ်န့ၣ်လီၤ. ကစံးသကိးနံၤလၢအဂ့ၤလီၤ, ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ, ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါက့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ သုးဘူးသးဆူကစၢ်အခီၣ်ထံးမဲာ်ညါ လၢတၢ်ထိၣ်ကဆှၢလီၤက့ၤသး လၢတၢ်ဆီၣ်လီၤသးနီၢ်နီၢ်အပူၤ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ကိးဂၤဒဲး, တနီၤကမ့ၢ်ဝဲဒၣ်လၢဂီၤခီ ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, ဒ်န့ၣ်အသိး တနီၤစ့ၢ်ကီးကမ့ၢ်ဝဲဒၣ်လၢ မုၢ်ထူၣ်ခါ မုၢ်ဆါခီအဆၢကတီၢ်, တနီၤလၢဟါခီ တနီၤမုၢ်နၤခီ, ဆၢဂ့ၤဆၢဝါလိာ်သကိးပသးလၢနံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤတက့ၢ်. တနံၤအံၤတၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ တၢ်ဆၢထၢၣ်ဆ့ၣ်နီၤ လၢတၢ်ထွဲစုထွဲခီၣ်ခဲလၢာ်, ပကမ့ၢ်ပှၤသ့ၣ်တဖၣ်လၢ မၤနၢၤတၢ် မၤန့ၢ်တၢ် ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤ ဒိးန့ၢ်တၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤထူးထူးတီၤတီၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယွၤတဒုးသးဝံၣ်ပှၤတီပှၤလိၤအသးဘၣ်. မ့မ့ၢ်အကညိကွံာ်ပှၤတတီတလိၤအသးကွံတၢ်လီၤ. ပှၤလၢအမၤတၢ်လၢအစုလီၤဘှါန့ၣ် ဖီၣ်လီၤယာ်လီၤဝဲလီၤ. မ့မ့ၢ်ပှၤအခုၣ်အစုန့ၣ် ဒုးထုးထီၣ်တီၤထီၣ်ဝဲလီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, စံးဘျုးကစၢ်ဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤဆှၢပှၤလၢပသးသမူအတၢ်လဲၤ အဘူးကတၢၢ်လီၤ. ကစၢ်ဧၢ, နဆှၢပှၤလၢဒီတနၤညါ ပတၢ်မံ, ပမံဘၣ်မုာ်မုာ်ခုၣ်ခုၣ်, ဒီးကစၢ်ဒုးပၢၢ်ထီၣ်က့ၤပှၤကိးဂၤဒဲး ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဘျုးဒိၣ်မးန့ၣ်လီၤ. တနံၤအံၤပသးခုဒိၣ်မး လၢပစးထီၣ်ဘၣ်မုၢ်တနံၤဒီးကစၢ်ယွၤ, ဒီးပဝဲတနီၤစ့ၢ်ကီး လၢတၢ်ဖံးတၢ်မၤဝံၤ ပာ်ဖှိၣ်ထီၣ်က့ၤပသး, ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ, ပဝဲတနီၤစ့ၢ်ကီးကစၢ်ဧၢ, ပအိၣ်လၢတၢ်ဖံးတၢ်မၤအဆၢကတီၢ်ဒၣ်လဲာ်, ပအိၣ်လၢကစၢ်အဂၢၢ်ပူၤ, ကစၢ်ကတဲာ်ကတီၤန့ၢ်ပှၤ တၢ်ခဲလၢာ်သ့ၣ်တဖၣ်အံၤ, စံးဘျုးကစၢ်ဒိၣ်မးန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်န့ၣ်တက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤလၢတကတီၢ်နၣ်ရံၣ်ခဲအံၤ, တၢ်လၢအကတီၢ်ထီၣ်ခဲလၢာ် ကမ့ၢ်တၢ်လၢအဘၣ်ကစၢ်အသး, ကမ့ၢ်တၢ်လုၢ် လၢအနၢမူနၢဆှီဘၣ်ကစၢ်နီၢ်နီၢ်မၤစၢၤတက့ၢ်. ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးလၢသုးဘူးသးဆူကစၢ်အခီၣ်ထံးမဲာ်ညါ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ဘၣ်သုဒီးဆိးကါ စဲးဖီကဟၣ် တၢ်ပီးလီ line connection မ့ၣ်အူ, အဃိဒီးကစၢ်ဧၢ, တၢ်သ့ၣ်တဖၣ်အံၤ ပနၢ်တပၢၢ်အီၤခဲလၢာ်ဘၣ်. ပှၤလၢအနၢ်ပၢၢ်ပှၤလၢအသ့ၣ်ညါမ့ၢ်ဒၣ်ကစၢ်လီၤ. တၢ်ခဲလၢာ်ကဘၣ်လီၤဘၣ်စး, ဟ့ၣ်လီၤအးလီၤက့ၤလၢကစၢ်စုပူၤလီၤ. ဆိၣ်ဂ့ၤဘၣ်တက့ၢ်. ကစၢ်ဧၢ, ကတိၤတၢ်ဒီးပဝဲကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီစီဆှံ လၢကကတိၤတၢ်ဒီးပှၤစ့ၢ်ကီးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပဝဲကိးဒံနီၢ်ဂၤဒဲးအပူၤ, တနံၤညါအံၤပတၢ်အိၣ်လၢကစၢ်အဂၢၢ်အပူၤ ကမ့ၢ်ဝဲဒၣ် တၢ်လၢအဘၣ်ကစၢ်အသး, ပကပှဲၤဒီးသးစိကမီၤ, ပကဒိးန့ၢ်ဘၣ်သးတၢ်ဃူတၢ်ဖိးတၢ်မုာ်တၢ်ခုၣ် လၢတၢ်အိၣ်မူဆူညါ, ဆိၣ်ဂ့ၤပှၤတက့ၢ်. အိၣ်ဒီးပှၤ ဒီးလဲၤတၢ်ဒီးပှၤ, ပၢၤဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးတက့ၢ်. ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်. ကွဲမုာ်ကစၢ် ဒီးဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤလၢကစၢ်အလၤကပီၤအဂီၢ်ဒီးတၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါစံးထီၣ်ပတြၢၤကစၢ်ယွၤအဂီၢ်န့ၣ် တနံၤညါအံၤ ကမ့ၢ်ဝဲဒၣ် 157 န့ၣ်လီၤ. ထါသးဝံၣ်သီ နီၣ်ဂံၢ် 157 ဒီးပကတီခိၣ်ရိၣ်မဲဒီးသးဝံၣ်သကိး, ပပုၢ်ဒ့မုၣ်သရၣ်မုၣ်မ့ၢ်ဂ့ၤ, ပဝဲၢ်မုၣ်သရၣ်မုၣ်မ့ၢ်ဂ့ၤ, ပကတီခိၣ်ရိၣ်မဲဒီးဆှၢ ပတဂီၤအံၤ ယွၤအပှၤဂီၢ်မုၢ် auntie ပညါတဘိ ပသးဝံၣ်သကိး တၢ်သးဝံၣ်အခိၣ်တီ, ထါသီ 157 ထါသးဝံၣ်အခိၣ်တီမ့ၢ်ဝဲဒၣ် ထူၣ်စုညါ, အဝဲဒၣ်သၢဆၢလီၤ. ပမ့ၢ်ထံၣ်အဃိန့ၣ် ပကသးဝံၣ်သကိးကိးဆၢန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပခိၣ်ပနၢ်ကိးဂၤဒဲးလၢအတီခိၣ်ရိၣ်မဲ လၢတၢ်သးဝံၣ် ဒီးပုၢ်ဒ့မုၣ် လၢအမ့ၢ်ပကျဲးစၢးကြၢးခိၣ်လၢအဆှၢပှၤလၢတၢ်ဒ့ တၢ်ဘျုးဒိၣ်မးန့ၣ်လီၤ. ဒီးယွၤအပှၤမုၣ်ကိးဂၤဒဲးစ့ၢ်ကီး စံးဘျုးဘၣ်သုဒိၣ်မးန့ၣ်လီၤ. တနံၤညါအံၤ လၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါ ကျိၤဘျိကစၢ်အကလုၢ်ကထါအဂီၢ်န့ၣ်ဒီး ပအိၣ်ဒီးကစၢ်အကလုၢ်ကထါ ဖျါဝဲဒၣ်ဖဲလံာ်မးသဲ အဆၢဒိၣ် 7 အဆၢဖိ 21 တုၤလၢ 27 န့ၣ်လီၤ. လံာ်မးသဲ အဆၢဒိၣ် 7 အဆၢဖိ 21 တုၤလၢ 27 န့ၣ်လီၤ. ပှၤလၢအစံးဘၣ်ယၤ, ကစၢ်ဧၢ, ကစၢ်ဧၢန့ၣ် တမ့ၢ်ကလဲၤနုာ်ဆူမူခိၣ်ဘီမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိာ်လၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤတမ့ၢ်ဘၣ်. တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါအံၤ, ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့ လၢအသွံၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဒီးပှၤလၢအနၢ်ဟူယကလုၢ်ယကထါအံၤ, ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤဟးဂီၤဖိလၢအသွံၣ်ဟံၣ်လၢမဲးခိၣ်လီၤ. ဒီးတၢ်ဟဲဆူ ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ကစၢ်ကဆိၣ်ဂ့ၤက့ၤ ကထါန့ၣ်တက့ၢ်. တနံၤညါအံၤပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ်ပတံၤသရၣ်သးဒံန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢတံၤသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆိကတၢၢ်ဒ်ဒီးပစံးဘျုးကစၢ်ယွၤ လၢအဆိၣ်ဂ့ၤပှၤဒီးပာ်မူဒံးပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်, လၢပတၢ်ဂ့ၤတၢ်ဝါအဃိ လ့ၤတက့ၤတမ့ၢ်ဘၣ်, လၢအဝဲအတၢ်အဲၣ် ဒီးအတၢ်သးကညီၤလိၤလိၤအဃိန့ၣ် ပာ်မူပှၤဒီးဒုးအိၣ်မူပှၤ လၢပကအိၣ်မူဘၣ်ဒံး ဒီးလီၣ်ဖျါထီၣ်ဘၣ်ဒံးအလၤကပီၤ, မ့ၢ်ဒ်သိးဒီးမုၢ်တနံၤပကဒိးန့ၢ်ဘၣ်က့ၤ ယွၤအတၢ်သးကညီၤအဂီၢ်အဃိန့ၣ် ပာ်မူပှၤန့ၣ်လီၤ. ဆိကတၢၢ်ဒ်ဒီးပစံးဘျုးယွၤ, စံးဘျုးဘၣ်က့ၤပဖိမုၣ်သရၣ်မုၣ်ဖးဒိၣ် သရၣ်မုၣ်မူၡံအါ လၢမုၢ်သၢနံၤဂီၤခီအကတီၢ် ဒ်သိးအံၤဒၣ်လဲာ်န့ၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒ်န့ၣ်အသိးပစံးဘျုးဘၣ်က့ၤပသရၣ်ဒိၣ် လုၢ်ဒိၣ်ပှ့ၤဒိၣ် ဃုာ်ဒီးအပှၤစီဆှံယွၤအပှၤမၤသကိးတၢ်ကိးဒံကိးနီၢ်ဂၤဒဲး လၢပမ့ၢ်မူသးဝးဘၣ်ဒံး ဒီးမူဒီးမၤသကိးဘၣ်ဒံးယွၤအတၢ်ဖံးတၢ်မၤ တုၤလၢမုၢ်တနံၤအံၤ, ဒီးကတုၤလၢမုၢ်နံၤခံကတၢၢ်ဒၣ်လဲာ်န့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. တချုးလၢပလဲၤဒံးဆူ တၢ်ဟ့ၣ်ဂံၢ်ဟ့ၣ်ဘါ ဖုၣ်ကိာ်ဒံးဘၣ်ဒီး ပကနၢ်ဟူဘၣ်စ့ၢ်ကီး တၢ်သးဝံၣ်အမုာ်ဖိတယုၢ် လၢဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. မ် ယွၤကိးထီၣ်ယိၤနါခံဘျီတဘျီ လၢကလဲၤ ယွၤကမၤဟးဂီၤဒီးသ့ၣ်နီၣ်ကွံာ်သုကိးဂၤ. ပှၤဝ့ၢ်ဖိတဖၣ်နၢ်ဟူ ကစၢ်ယွၤအတၢ်ကစီၣ်တဖၣ်, ဒိးစံးဘျုးသးပာ်ဖှိၣ်ထီၣ်သး, ဃုာ်ဒီးဆၣ်ဖိကီၢ်ဖိခဲလၢာ်, ကတၢ်အီၣ်တၢ်အီဘၣ်ထုကဖၣ်, အိၣ်ဒီးတၢ်ပီၢ်ယၢ်လီၤသးကိးဂၤ, ယွၤသးကညီၤဒီးတူၢ်လိာ်က့ၤဝဲကိးအဂၤ. ပှၤစီဆှံယိၤနၤတကနၣ်, ကစၢ်ယွၤအတၢ်ကစီၣ်တဖၣ်, နထၢကပီၤလဲၤဆူတၢ်ဆှံ, ဒ်သိးကဃ့ပူၤဖျဲးအသး, ကစၢ်ယွၤသ့ၣ်ညါဝဲယိၤနၤတၢ်ကူၣ်, တဘျီခီလူၤဝဲလၢကလံၤပူၤ, ယိၤနၤသ့ၣ်ညါလီၤက့ၤသးဒီး ပီၢ်ယၢ်လီၤသး. ပှၤဝ့ၢ်ဖိတဖၣ်နၢ်ဟူ, ကစၢ်ယွၤအတၢ်ကစီၣ်တဖၣ်, ဒိးစံးဘျုးသးပာ်ဖှိၣ်ထီၣ်သး, ဃုာ်ဒီးဆၣ်ဖိကီၢ်ဖိခဲလၢာ်, ကတၢ်အီၣ်တၢ်အီဘၣ်ထုကဖၣ်, အိၣ်ဒီးတၢ်ပီၢ်ယၢ်လီၤသးကိးဂၤ, ယွၤသးကညီၤဒီးတူၢ်လိာ်က့ၤဝဲကိးအဂၤ, ယွၤသးကညီၤဒီးတူၢ်လိာ်က့ၤဝဲကိးအဂၤ. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. လံာ်ဧ့ၤဘြံၤအဆၢဖးဒိၣ် 10 အဆၢဖိ 25 အကတၢၢ်ဖိတဒ့စံးဝဲဒၣ်ဒ်အံၤ, ပထံၣ်အမုၢ်တနံၤဒ်ဘူးထီၣ်ဒီး, မ်ပသဆၣ်ထီၣ်လိာ်ပခံဒ်အါထီၣ်တက့ၢ်. ပထံၣ်အမုၢ်တနံၤဒ်ဘူးထီၣ်ဒီး, မ်ပသဆၣ်ထီၣ်လိာ်ပခံဒ်အါထီၣ်တက့ၢ်. တဂီၤညါအံၤ တၢ်ဂ့ၢ်မိၢ်ပှၢ် လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်မ့ၢ်ဝဲဒၣ်, တၢ်ဒိၣ်တုာ်ခိၣ်ပှဲၤအတၢ်အိၣ်မူစံးတၢ်န့ၣ်မ့ၢ်တၢ်မနုၤလဲၣ်န့ၣ်လီၤ. တၢ်ဒိၣ်တုာ်ခိၣ်ပှဲၤအတၢ်အိၣ်မူစံးတၢ်န့ၣ် လံာ်မးသဲအဆၢဒိၣ် 7 အဆၢဖိ 21, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ်, တမ့ၢ်ဘၣ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးအအိၣ်န့ၣ်လီၤ. ပဟဲအိၣ်မူဘၣ်လီၤစိၤ လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် တမ့ၢ်ဘၣ် တစိၢ်ဖိလီၤ. မ်ဒ်န့ၣ်ဒီး ဖဲပအိၣ်မူအကတီၢ်န့ၣ် ပကဘၣ်အိၣ်မူအဂ့ၤကတၢၢ်, ဒီးပကဘၣ်မၤအဂ့ၤကတၢၢ်န့ၣ် မ့ၢ်တၢ်လၢကစၢ်ယွၤလိၣ်ဘၣ်ဝဲ လၢအဖိအလံၤအပျဲၢ်အဘီၣ်သ့ၣ်တဖၣ်အအိၣ်န့ၣ်လီၤ. ပကကွၢ်က့ၤလၢဟံၣ်တဖျၢၣ်အပူၤ, မိၢ်ပၢ်, ဒီးဒီပုၢ်ဒီဝဲၢ်ဖိလံၤသ့ၣ်တဖၣ်အိၣ်ဝဲ, ဒ်န့ၣ်အသိး ပၢ်ကစၢ်ယွၤ ဒီးအစုတၢ်ဘၣ်တ့တဖၣ်စ့ၢ်ကီး လီၤဂာ်ဒ်န့ၣ်အသိးလီၤ. လီၤဂာ်ဒ်ဒၣ်လၢဟံၣ်ပူၤန့ၣ် အိၣ်ဒီးမိၢ်ပၢ်, ဒီးဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ကစၢ်ယွၤလၢအမ့ၢ်ပပၢ် ဆိၣ်ဂ့ၤအဖိအလံၤအပျဲၢ်အဘီၣ်သ့ၣ်တဖၣ်န့ၣ် လိၣ်လ့ၣ်သ့မ့ၢ်ဆံးလီၤ. မၤဒီးအီၣ်လီၤ. ယကဆိၣ်ဂ့ၤသု ဒ်န့ၣ်အသိး ဖိတဖၣ်မ့ၢ်အဲၣ်လိာ်ကွံလိာ်သကိးသးဒီး ပၢ်ကစၢ်ယွၤဆိၣ်ဂ့ၤအီၤ ဒီးအဲၣ်အီၤလီၤ. ဖိတဖၣ်မ့ၢ်အ့ၣ်လိာ်ဝၢ်လိာ်အသးဒီး အိၣ်ဒၣ်ပၢ်ကစံၣ်ညီၣ်အီၤလီၤ. အိၣ်ဒၣ်တၢ်ခံဘံၣ်လီၤ. မ့ၢ်မူမၤအဂ့ၤကတၢၢ်ဒီး ကဒိးန့ၢ်ဘၣ်ယွၤအတၢ်စိတၢ်ကမီၤဒီးယွၤအတၢ်ဆိၣ်ဂ့ၤ, မ့ၢ်အ့ၣ်လိာ်ဝးလိာ်အသးဒီး ပာ်ကဖျ့အီၤ ဒီးကစံၣ်ညီၣ်အီၤန့ၣ်လီၤ. တဂီၤညါအံၤ တၢ်သးဝံၣ်ဖိလၢအသီၣ်ထီၣ်ဝဲဒၣ် ဘၣ်ဃးဒီးစီၤယိၤနါ ဒီးနံၤနဝ့ဖိသ့ၣ်တဖၣ်အတၢ်အိၣ်မူ ကစၢ်ယွၤအတၢ်မုၢ်လၢ် လၢပှၤနံၤနဝ့ဖိသ့ၣ်တဖၣ် ကမူဘၣ်ဒံးဝဲဆူညါ, မ့ၢ်ဒ်သိးဒီးကပီၢ်ယၢ်လီၤက့ၤသး, ဒီးကအိၣ်မူက့ၤအဂ့ၤကတၢၢ်အဂီၢ်, သူဝဲဒၣ် အပှၤဃုထၢတဂၤလၢအမ့ၢ်စီၤယိၤနါ ပတဲအါတဲစှၤအလီၢ်တအိၣ်ဘၣ်. ကစၢ်ယွၤအတၢ်တိာ်ဖးဒိၣ်, စီၤယိၤနါအတၢ်အိၣ်မူ အတၢ်မ့ၢ်တၢ်အီၤန့ၣ်န့ၣ် တတုၤထီၣ်ဘၣ်ဆူ ကစၢ်ယွၤအပြစ်မးဘၣ်န့ၣ်, တဂီၤညါအံၤ တၢ်သးဝံၣ်ဖိတယုၢ် ကဲထီၣ်က့ၤတၢ်အုၣ်သး လၢပျံၤဂံၢ်စၢ်အဂီၢ်, ဒီးအပှၤစီဆှံ လၢမုၢ်မဆါတနံၤအံၤသ့ၣ်တဖၣ် ပဂီၢ်န့ၣ်လီၤ. ဒီပုၢ်ဝဲၢ်လၢတၢ်အီၣ်ကဲၣ်လၢသုးသုဧၢ, ပတၢ်အိၣ်မူန့ၣ် တဒိးသန့ၤထီၣ်အသးလၢ ပိာ်မုၣ်ဘၣ်ဖုၣ်ဖိ, ပိာ်မုၣ်ဘၣ်ဖးထီဆံးအဃိန့ၣ်ဘၣ်. ပှၤကညီတဂၤလၢပစံး ဒိၣ်တုာ်ခိၣ်ပှဲၤလံန့ၣ် တဒိးသန့ၤထီၣ်အသးလၢနမ့ၢ်ဖိသၣ်အဃိ, နမ့ၢ်သးစၢ်အဃိ, နမ့ၢ်ပှၤသးပှၢ်စဃဲးအဃိဘၣ်. ပှၤသးပှၢ်တကဒိအိၣ်, ထံလၢအပှဲၤပီၤန့ၣ် တပဲပီဘၣ်, တလီၤဆံးလီၤလူစ့ၢ်ကီးဘၣ်. ဒီပုၢ်ဝဲၢ်လၢတၢ်အီၣ်ကဲၣ်လၢသုးသုဧၢ, မုၢ်မဆါတနံၤညါအံၤ ခီဖျိလၢတၢ်တဒိးတုာ်ခိၣ်ပှဲၤ, တၢ်တဒိးတုာ်ခိၣ်ပှဲၤ လၢတၢ်လီၢ်အါပူၤအါတီၤအဃိန့ၣ်, တၢ်ထံၣ် တၢ်ဆိကမိၣ်သ့ၣ်တဖၣ် တၢ်ဘၣ်လီၤဘၣ်စးတအိၣ်ဘၣ်. တၢ်ဃူတၢ်ဖိးဒီးတအိၣ်, တၢ်နာ်န့ၢ်လိာ်သးဒီးတအိၣ်, တၢ်နာ်န့ၢ်လီၤသးဒီးတအိၣ်, မ်ဒ်န့ၣ်ဒီး တၢ်လၢအဟဲအိၣ်ဖျဲၣ်ထီၣ်သ့ၣ်တဖၣ်န့ၣ် မ့ၢ်ထဲတၢ်တအဲၣ်တၢ်တကွံ, တၢ်တနၢ်ပၢၢ်လိာ်သး, တၢ်ထီဒုၣ်ထီဒါလိာ်သး, တၢ်လီၤမုၢ်လီၤဖး, တုၤဒၣ်လဲာ်လၢ တၢ်မၤသံမၤဂီၤလိာ်သး, မၤဟးဂီၤလိာ်သး, မ့ၢ်တဆူၣ်လၢၤ. စီၤပီလူးတဲဝဲဒၣ် သုမ့ၢ်အ့ၣ်လိာ်သုသးမ့ၢ်ဂ့ၤ, သုမ့ၢ်အီၣ်လိာ်သုသးမ့ၢ်ဂ့ၤ, ပကဘၣ်ပာ်သူၣ်ပာ်သးလၢ ပသုသုတမၤဟးဂီၤလိာ်ပသး, မုၢ်မဆါတနံၤအံၤ တၢ်မၤသံမၤဂီၤလိာ်သး, တၢ်မၤဟးဂီၤလိာ်သး, မ့ၢ်တဆူၣ်လၢၤဘၣ်. မ်ဒ်န့ၣ်ဒီး တၢ်လ့ပစီတၢ်မၤကွၢ်န့ၣ် ခဲဝဲတဂီၤဘၣ်တဂီၤ, အပှၤဂီၢ်မုၢ်အပှၤစီဆှံတဖၣ်တပီၢ်ယၢ်လီၤက့ၤအသးတဆ့န့ၣ် ကဟဲဝဲသပှၢ်ကတၢၢ်လီၤန့ၣ် တမ့ၢ်ပဆီၣ်ပျံၤလီၤပသးဘၣ်. ကစၢ်ယွၤအကလုၢ် ဒုးနဲၣ်ဖျါထီၣ်ဝဲဒၣ် လၢလၢပှဲၤပှဲၤန့ၣ်လီၤ. နီၢ်ခိတၢ်တဃူတဖိး နီၢ်သးတၢ်တဃူတဖိး, ခီဖျိလၢတၢ်တဒိၣ်တုာ်ခိၣ်ပှဲၤသ့ၣ်တဖၣ်အဃိန့ၣ်လီၤ. တၢ်ဒိၣ်တုာ်ခိၣ်ပှဲၤအတၢ်အိၣ်မူ ဒိးသန့ၤထီၣ်က့ၤအသးလၢတၢ်ဟ့ၣ်ကူၣ်စှၤမံၤဖိ ယဲၢ်မံၤဖိလီၤ. ပကတဲဒၣ်အီၤဖုၣ်ဖိ, ဒီးပကဟ့ၣ်ဂံၢ်ဘါလိာ်သကိးဘၣ်ပသး လၢမုၢ်ဂီၤဒီးနၣ်ရံၣ်အံၤဒ်လာ်အံၤအသိးန့ၣ်လီၤ. တၢ တၢ်ဒိၣ်တုာ်ခိၣ်ပှဲၤအတၢ်အိၣ်မူ မ့ၢ်တၢ်အိၣ်မူလၢအပာ်ကစၢ်ယွၤလၢနီၣ်ဂံၢ်တၢလီၤ. တၢ်ပာ်ကစၢ်ယွၤလၢနီၣ်ဂံၢ်တၢ အတၢ်အိၣ်မူန့ၣ် မ့ၢ်တၢ်ဒိၣ်တုာ်ခိၣ်ပှဲၤအတၢ်အိၣ်မူန့ၣ်လီၤ. ထါစံးထီၣ်ပတြၢၤအယုၢ် 118 အဆၢဖိ 8 ဒီး 9, ထါအယုၢ် 118 အဆၢဖိ 8 ဒီး 9 န့ၣ်, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. တၢ်အခီၣ်ထံး တၢ်အခၢၣ်သး အတၢ်အကတၢၢ် ကဘၣ်မ့ၢ်ယွၤလီၤ. မ့တမ့ၢ်ကစၢ်ယွၤဘၣ်ဒီး အဖိအလံၤသ့ၣ်တဖၣ် လ့ၤတက့ၤ မၤနၢၤတၢ်တသ့ဘၣ်န့ၣ် အဝဲတၢ်အမ့ၢ်အတီလီၤ. ဒ်န့ၣ်အသိး လံာ် 1 ကရံၣ်သူး အဆၢဖးဒိၣ် 1 အဆၢဖိ 25 န့ၣ် ပာ်ဖျါထီၣ်ဝဲဒၣ် ရှဲရှီတီၤလီၤ. ယွၤအတၢ်ကလီကလီ အုၣ်သ့န့ၢ်ဒံးပှၤကညီဒ်လဲၣ်. ယွၤအတၢ်ဂံၢ်စၢ်ဆူၣ်ဒိၣ်န့ၢ်ဒံး ပှၤကညီတက့ၢ်လီၤ. ဒ်န့ၣ်အသိး ဝံယၡါယၤအဆၢဒိၣ် 55 အဆၢဖိ 9, ဝံယၡါယၤ 55 အဆၢဖိ 9 န့ၣ်, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ယတၢ်ဆိကမိၣ်ထီန့ၢ် သုတၢ်ဆိကမိၣ်ဒ်န့ၣ်အသိးလီၤ. ဒ်န့ၣ်အသိးလံာ်ယၤကိာ် အဆၢဖးဒိၣ် 1 အဆၢဖိ 5, ဒီးသုဝဲသ့ၣ်တဂၤဂၤန့ၣ် တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤလၢအဟ့ၣ်တၢ်ညီလၢပှၤခဲလၢာ်ဒီး, တဒုၣ်ဒွဲၣ်ဘၣ်တၢ်န့ၣ်တက့ၢ်. ဒီးကဟ့ၣ်အီၤလီၤ. တၢ်အိၣ်မူပာ်ယွၤလၢနီၣ်ဂံၢ်တၢ, ဒ်ကလၤတံအဆၢဒိၣ် 5 အဆၢဖိ 22, နီၣ်ဂံၢ်တၢ တၢ်အိၣ်မူ, သးအတၢ်သၣ်တဖျၢၣ်ဘၣ်တဖျၢၣ်, ကလီၤစဲၤဝဲလၢအလိၤ, လၢယလိၤ, လၢပလိၤ, အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. လံာ်တၢ်ကတိၤဒိ 3 အဆၢဖိ 6 အကတၢၢ်ဖိတဒ့န့ၣ်, တၢ်သ့ၣ်ညါယွၤလၢပကျဲခဲလၢာ်, အဝဲအံၤတၢ်ပာ်ကစၢ်ယွၤလၢနီၣ်ဂံၢ်တၢအတၢ်အိၣ်မူစ့ၢ်ကီး, ထါစံးထီၣ်ပတြၢၤ 128 အဆၢဖိ 1, တၢ်ပျံၤယွၤဒီးပိာ်ယွၤအကျဲ တသွ့ၣ်မတၤ, အဝဲအံၤမ့ၢ်တၢ်ပာ်ယွၤလၢနီၣ်ဂံၢ်တၢအတၢ်အိၣ်မူစ့ၢ်ကီးန့ၣ်လီၤ. ပမ့ၢ်ပာ်ယွၤလၢနီၣ်ဂံၢ်တၢန့ၣ်, ကစၢ်ယွၤကပာ်စ့ၢ်ကီးပှၤလၢနီၣ်ဂံၢ်တၢလီၤ. ယိၤဘးအဆၢဒိၣ် 8 အဆၢဖိ 7 န့ၣ်, နခီၣ်ထံးမ့ၢ်ဆံးဘၣ်ဆၣ်ဒီး, နလီၢ်ခံန့ၣ်ကဒိၣ်ထီၣ်ဒိၣ်နီၢ်မးလီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, ပတၢ်အိၣ်မူတဘျီတဘျီ ပတဲလၢပအဲၣ်ကစၢ်ယွၤလီၤ. ဒ်န့ၣ်အသိး, တဘျီတဘျီပတၢ်မ့ၢ်တၢ်န့ၣ် ကဒ်သိးဒၣ်ပပာ်ကစၢ်ယွၤလၢနီၣ်ဂံၢ်တၢလီၤ. ဘၣ်ဆၣ်တဘျီတဘျီပတၢ်အိၣ်မူပာ်ယွၤလၢနီၣ်ဂံၢ်တၢန့ၣ် ဖျါက့ၤလၢပတၢ်စံးတၢ်ကတိၤ ပတၢ်ဆိကမိၣ်, ပတၢ်ပာ်ထီၣ်ထီပသး, လၢပတၢ်ထံၣ်ကမၣ် ပှၤလၢပဃၢၤအဖီခိၣ် လၢတနံၤဘၣ်တနံၤအပူၤန့ၣ်လီၤ. နီၣ်ဂံၢ်တၢအတၢ်အိၣ်မူ ကစၢ်ယွၤအတူၢ်လိာ်တတူၢ်လိာ်, ဒိးသန့ၤထီၣ်အသးအါမုၢ်နံၤအါမုၢ်သီ, ဖျါထီၣ်က့ၤဝဲဒၣ်လၢပတၢ်စံးတၢ်ကတိၤ, ပတၢ်ထံၣ်ပတၢ်ဆိကမိၣ်, ပတၢ်ပာ်ထီၣ်ထီပသး လၢတၢ်ထံၣ်ပှၤလၢပဃၢၤ လၢတနံၤဘၣ်တနံၤအဖီခိၣ်န့ၣ်လီၤ. ယတဲအီၤတဘျီတဘျီစ့ၢ်ကီးန့ၣ်လီၤ. တဲဝဲဒၣ်တဘျီန့ၣ် ပှၤဒီသကိးဝဲဒၣ်ခံဂၤ, ကျီၢ်တဒု ဒီးသးဘုလါတဘ့ၣ်အတၢ်ဒိဖိန့ၣ်လီၤ. ပှၤတဒုဒီးပှၤတဘ့ၣ်အံၤန့ၣ် မ့ၢ်ပှၤဒီတံၤဒီသကိးလၢအအဲၣ်လိာ်ကွံလိာ်သကိးသး ဒိၣ်နီၢ်မးန့ၣ်လီၤ. ဘၣ်တဘျီန့ၣ် သးဘုလါတဘ့ၣ်န့ၣ် ဟဲစိာ်လီၤဝဲဒၣ်လၢကျီၢ်တဒုအနၢၤလိၤ ဒီသကိးတဒုဒီးတဘ့ၣ်ကတိၤသကိးတၢ်မုာ်ဒိၣ်မး, တုၤမ့ၢ်ကတိၤသကိးတၢ်ယံာ်ထီၣ်တစဲးန့ၣ်န့ၣ် သးဘုလါတဘ့ၣ်အံၤန့ၣ် သ့ၣ်နီၣ်ထီၣ်က့ၤအသး, ယအိၣ်လၢယသူငယ်ချင်းနွါတဒုအနၢၤလိၤဖးယံာ်လံဒီး ယသူငယ်ချင်းကျီၢ်တဒုအခိၣ်သးဃံလၢယဃိန့ၣ် ကဃၢလံဖးဒိၣ်လံ. အဃိသတးဒီး သးဘုလါတဘ့ၣ်န့ၣ် တဲထီၣ်ဝဲဒၣ်ဒ်အံၤ, ပကတိၤသကိးတၢ်မုာ်ဒိၣ်မး တံၤသကိးဧၢ, ဘၣ်ဆၣ် ယစိာ်လီၤလၢနနၢၤလိၤ, လၢယဃိန့ၣ် နခိၣ်သးဃံကဃၢဖးဒိၣ်လံ. ဖဲန့ၣ်အဆၢကတီၢ်န့ၣ် ကျီၢ်တဒုန့ၣ်စံးဆၢက့ၤအီၤ, နစိာ်လီၤလၢယခိၣ်လိၤ မးယတသ့ၣ်ညါ. တဘျီတဘျီပတၢ်အိၣ်မူ ပတၢ်ဘၣ်ထွဲဒီးကစၢ်ယွၤန့ၣ် မၤအသးဒ်န့ၣ်န့ၣ် တဘျီတဘျီယခၣ်စါဘၣ်အီၤ, ယပလၢၢ်ဘၣ်အီၤလၢစီၤသးဒံအတၢ်အိၣ်မူပူၤန့ၣ်လီၤ. တဘျီတဘျီဟီၣ်ခိၣ်အသးမၤနၢၤပှၤ, ပဆိကမိၣ်တၢ်လၢအမၤအသးလၢမုၢ်မဆါတနံၤအံၤသ့ၣ်တဖၣ် ညီလၢပျၢ်လဲၣ်, တသ့လၢပျၢ်လဲၣ်. ဖျါလၢပစုကတၢၢ်ခီၣ်ကတၢၢ်, ကျဲကမူၤ ကျဲကမၣ်, ကျဲကတၢၢ်, ကျဲဟးမူၤ ကျဲဟးမၢ်, ဖျါဒ်သိးကစၢ်ယွၤစ့ၢ်ကီး မၤစၢၤပှၤတသ့လၢၤဘၣ်. ဒ်မ့ၢ်ကသးဘံလါတဘ့ၣ်အသိး နစိာ်သးကဃၢအီၤနဲလဲၣ်, နအိၣ်လၢတၢ်ဖးဒိၣ်တဒု အနၢၤခိၣ်န့ၣ်န့ၣ် နဘၣ်ယိၣ်သးအုးတၢ်အလီၢ်အိၣ်ဧါနၤ. အဃိသတးဒီး ထါစံးထီၣ်ပတြၢၤ 121 အဆၢဖိ 1 န့ၣ် ကစၢ်ယွၤအခ့အထီပှၤလိၤစီၤဒၤဝံးဒီး အဝဲတဲဝဲဒၣ်လိၤလိၤလီၤ. ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲန့ၣ်လီၤ. တၢ်မၤစၢၤယၤန့ၣ်ဟဲဝဲလၢယွၤလၢအတ့လီၤမူခိၣ် ဒီးဟီၣ်ခိၣ်တဂၤအအိၣ်န့ၣ်လီၤ. ဒီပုၢ်ဝဲၢ်လၢတၢ်အီၣ်ကဲလၢာ်သ့ၣ်သုဧၢ, ထီဘိန့ၣ် ကစၢ်ယွၤအကွဲမုာ်က့ၤအဖိအလံၤအပျဲၢ်အဘီၣ်သ့ၣ်တဖၣ်လီၤ. လံာ်မးသဲ 11:28 န့ၣ်, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်, ဟဲဆူယအိၣ်, ဒီးယကဒုးအိၣ်ဘှံးသုလီၤ. ကစၢ်ယွၤမ့မ့ၢ်နီၣ်ဂံၢ်တၢ လၢပတၢ်အိၣ်မူအပူၤ, လၢတၢ်ခဲလၢာ်အဖီခိၣ်န့ၣ် စံးဆၣ်တနံၤအံၤဒၣ်လဲာ်, ခဲမုၢ်ဆ့ၣ်မးတမ့ၢ်ဘၣ်, တနံၤအံၤဒၣ်လဲာ်, ပတၢ်အိၣ်မူ ကလၢထီၣ်ပှဲၤထီၣ်ဝဲ လၢကစၢ်ယွၤအပူၤသပှၢ်ကတၢၢ်န့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. တၢ်ခံမံၤတမံၤ, မ့ၢ်တၢ်အိၣ်မူလၢအသူၣ်လီၤအသးလၢကစၢ်ယွၤအကလုၢ်အကထါအပူၤလီၤ. တၢ်အိၣ်မူလၢအဒိၣ်တုာ်ခိၣ်ပှဲၤန့ၣ် မ့ၢ်တၢ်အိၣ်မူလၢအသူၣ်လီၤအသးလၢ ကစၢ်ယွၤအကလုၢ်ကထါအပူၤလီၤ. နကလုၢ်ကထါန့ၣ်မ့ၢ်မ့ၣ်အူဒၢတဖျၢၣ်လၢယဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ထါစံးထီၣ်ပတြၢၤ 119 အဆၢဖိ 105, တၢ်မ့ၢ်တၢ်တီ လၢလၢပှဲၤပှဲၤ လၢအလီၣ်ဖျါထီၣ်အသးလၢထါယူၢ် 119 အဆၢဖိ 105 အပူၤလၢလၢပှဲၤပှဲၤန့ၣ်လီၤ. ဘၣ်ဆၣ်အါမုၢ်နံၤအါမုၢ်သီ လၢပတၢ်အိၣ်မူအပူၤန့ၣ် မ့ၣ်အူဒၢဒီးကျဲတခါအံၤန့ၣ် လဲၤဝဲဒၣ် ဇီထိမိမ့ၢ်အီၤ တသ့ပီၢ်လီၤအခံဘၣ်. လၢစီၤသးဒံအတၢ်အိၣ်မူအပူၤန့ၣ် ယအၢၣ်လီၤယတၢ်ဂံၢ်စၢ်ဘါစၢ် ဒူဒူ လၢမုၢ်ဂီၤနၣ်ရံၣ်န့ၣ်လီၤ. ပယီၤဖိတၢ်ကတိၤဝဲဒၣ် စာအုပ်များစွာက သင့်အတွက် သတင်းအချက်အလက်ကို ပေးသည်တဲ့. စာအုပ်များစွာက သင့်အတွက် သတင်းအချက်အလက်ကို ပေးသည်။ သို့သော် နှုတ်ကပတ်တော် သမ္မာကျမ်းစာကတော့ သင့်အသက်တာကို ပြုပြင်ပြောင်းလဲပေးသည်။ နှုတ်ကပတ်တော် သမ္မာကျမ်းစာကတော့ သင့်အသက်တာကို ပြုပြင်ပြောင်းလဲပေးသည်။ ယွၤအတၢ်ဘၣ်သး လၢပကသ့ၣ်ညါအီၤ လီၤတံၢ်လီၤဆဲးအဂီၢ်န့ၣ် ယွၤအကလုၢ်လံာ်စီဆှံ မ့ၢ်တၢ်ဂ့ၢ်မိၢ်ပှၢ် လံာ်နဲၣ်ကျဲလၢပဂီၢ် မရှိမဖြစ် မ်ဒ်န့ၣ်ဒီး တနံၤဒီးတနံၤ ပကဘၣ်သူၣ်လီၤပသး လၢကစၢ်ယွၤအကလုၢ်စီဆှံတၢ်မ့ၢ်တၢ်တီ မ့ၢ်ဒ်သိးဒီး ပကျဲသုတကမၣ် လၢပှၤဟီၣ်ခိၣ်ဖိအမဲာ်ညါတဂ့ၤအဂီၢ်န့ၣ်လီၤ. ပှၤကညီတဂၤလၢတနံၤဘၣ်တနံၤ မူဝဲလၢယွၤအကလုၢ်အတၢ်နဲၣ်အီၤအပူၤ, ဒီးပှၤကညီတဂၤ လၢအမူဒ်အတၢ်ဘၣ်သး မူလၢအကစၢ်အဂံၢ်အဘါ, ပှၤခံဂၤအံၤအတၢ်မူ လီၤဆီလီၤ, ကွၢ်လၢထံလၢအသိလီၤ. နမူလၢယွၤအတၢ်နဲၣ်နၤကျဲအပူၤန့ၣ် အကျွင်းအိၣ်တအိၣ်ဘၣ်, အကျွင်းပြတ်တယ်, ရှဲလီၤ. နမူလၢပှၤကညီအတၢ်နဲၣ်ကျဲနၤအပူၤန့ၣ် ဇီထိ မိမၠီၣ် သူသူလ့ၤ ဘီဘီလ့ၤ စံစီၣ် ဘဲငါစီၣ် အိၣ်ဒီးအယူၢ်အယဲသ့ၣ်တဖၣ် အကျွင်းမပြတ်ဘူး. အဝဲပှၤကညီတဂၤလၢအမူလၢပှၤကညီအတၢ်နဲၣ်ကျဲ, မ့မ့ၢ်လၢကစၢ်ယွၤအတၢ်နဲၣ်ကျဲအပူၤန့ၣ် ပြတ်လီၤ, အကျွင်းပြတ်လီၤ, အကျွင်းတအိၣ်တ့ၢ်ဘၣ်. ဒီးကဒိးန့ၢ်ဘၣ် တၢ်သူၣ်မံသးမံ, တၢ်သူၣ်မုာ်သးမုာ်, ဖဲလၢမဲာ်မူသးဝးဒံးအကတီၢ်ဒၣ်လဲာ်န့ၣ်လီၤ. တၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ် လၢမုၢ်မဆါတနံၤအံၤ ပမ့ၢ်က့ၤကဒါက့ၤဆူ လံာ်စီဆှံအတၢ်နဲၣ်ကျဲ ဟံးန့ၢ်က့ၤတၢ်ဂံၢ်တၢ်ဘါမၤလိအီၤ လီၤတံၢ်, ဒီးမူထွဲမၤထွဲက့ၤအီၤဘၣ်ဒီး ကကီဝဲဒိၣ်မး လၢပကလဲၤတၢ်ဆူညါ လၢပသးသမူအတၢ်လဲၤကျဲန့ၣ်လီၤ. ကဘီတဘ့ၣ်လဲၤတၢ်လၢပီၣ်လဲၣ်ပူၤ, ကဘီခိၣ်ထံၣ်စိတၢ်ကပီၤ လၢမဲာ်ညါ, ဒီးအဝဲဆှၢဝဲတၢ်ကစီၣ်ဆူတၢ်ကပီၤလၢအအိၣ်ဖျါ, သုးန့ၢ်ပလီၢ်, နအိၣ်နီၣ်ပကျဲ, သုးန့ၢ်ပလီၢ်. ဖဲန့ၣ်အဆၢကတီၢ်န့ၣ် တၢ်ကပီၤဆှၢက့ၤကဒီးတၢ်ကစီၣ် ဆူကဘီခိၣ်တဂၤန့ၣ်အအိၣ်, သုးတသ့ဘၣ်, ခီဖျိလၢယမ့ၢ်မ့ၣ်အူထူၣ် မံဘၣ်တၢ်အဲၣ်အဃိလီၤ. တဘျီတဘျီပတၢ်အိၣ်မူန့ၣ်မၤအသးဒ်န့ၣ်, ဖျါဒ်သိးလၢ ပပျဲမံဘၣ်တၢ် သုးကပၤအသး, ဒ်သိးဒီးပတၢ်လဲၤကျဲကဘျီဝဲအဂီၢ်, ပကလဲၤဘျၢၣ်ဘၣ် မံဘၣ်တၢ်အံၤဒီး ပကဟးဂူာ်ဟးဂီၤန့ၣ်, တဘျီဘျီပတဆိကမိၣ်လီၤက့ၤပတၢ်အိၣ်မူ အတၢ်မ့ၢ်တၢ်ဘၣ်. အဝဲအံၤန့ၣ်န့ၣ် ယမၤန့ၢ်ဘၣ်က့ၤစ့ၢ်ကီးတၢ်မၤလိလၢ စီၤသးဒံအတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပှၤကညီတဂၤလၢအဒိၣ်တုာ်ခိၣ်ပှဲၤန့ၣ်, ကိးမုၢ်နံၤဒဲးမ့ၢ်ပှၤကညီတဂၤလၢ ပျဲကစၢ်ယွၤနဲၣ်အီၤ, ဒီးထိၣ်အတၢ်အိၣ်မူ ဒ်လံာ်စီဆှံအတၢ်နဲၣ်အီၤအသိးန့ၣ်လီၤ. တနွံညါအံၤ မ့ၢ်ဝဲဒၣ်သရၣ်သမါကရၢအမုၢ်နံၤန့ၣ်လီၤ. အဃိသတးဒီး သးအိၣ်ဒုးသ့ၣ်နီၣ်လီၤယသး, ဒီးသးအိၣ်ဒုးသ့ၣ်နီၣ်ဘၣ်စ့ၢ်ကီး ယွၤအပှၤစီဆှံ ယွၤအပှၤမၤသကိးတၢ်သ့ၣ်တဖၣ် လၢတၢ်ကတိၤဖိတကျိၤန့ၣ်လီၤ. အမှုတော်ဆောင်များသည်လည်း ခရီးသွားသည့်အခါ မိမိအိတ်ထဲသို့ ပထမဆုံးထည့်ရမည့်ပစ္စည်းသည် သမ္မာကျမ်းစာအုပ် ဖြစ်ပါစေ။ အမှုတော်ဆောင်များသည်လည်း ခရီးသွားသည့်အခါ မိမိအိတ်ထဲသို့ ပထမဆုံးထည့်ရမည့်ပစ္စည်းသည် သမ္မာကျမ်းစာအုပ် ဖြစ်ပါစေ။ ဒ်န့ၣ်အသိး ပှၤလၢအဒိးကူးလီၤသးလၢပှၤခရံာ်ဖိ အဆိကတၢၢ်စီၤသးဒံ, ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲး, တၢ်အဆိကတၢၢ်ကဘၣ်မ့ၢ် ကျမ်းစာအုပ်, သမ္မာကျမ်းစာအုပ် လံာ်စီဆှံန့ၣ်လီၤ. 2 တံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီ အကလုၢ်အကထါ အဆၢတီတီလိၤလိၤန့ၣ်တက့ၢ်. တဘျီန့ၣ် ပှၤအမံၤလၢ စီၤဘံၣ်ခိၣ်တဂၤန့ၣ်လီၤ. စီၤဘံၣ်ခိၣ်တဂၤန့ၣ် အဝဲအိၣ်ဒီးအပျဲၢ်ယဲၢ်ဂၤ, ခဲလၢာ်ဒီသကိးဃုဂၤ, အဝဲသ့ၣ်တဖၣ်အတၢ်မၤန့ၣ်မ့ၢ်တၢ်မနုၤလဲၣ်န့ၣ် ပာ်ဒိအီၤတမျၢ် ဒီးပကတဲလၢအဖုၣ်လီၤ, တဲထီဒီးတဲတဘၣ်ဂီၢ်ဘၣ်. ယဖးဘၣ်တၢ်ကွဲးဖိတခါအံၤယံာ်လံ. တၢ်ဖီၣ်န့ၢ်အသကိးယဲၢ်ဂၤ, မ့မ့ၢ်တမျၢ်အခိၣ်ဘံၣ်ခိၣ်တဂၤအံၤန့ၣ် တၢ်ဖီၣ်န့ၢ်ဒၣ် တၢ်ချုးန့ၢ်ဒၣ်အထၢၣ်, ဒီးပှၤကွၢ်လၢအထၢၣ်ပူၤန့ၣ်လံာ်အိၣ်တဘ့ၣ်, ပှၤအိးထီၣ်လံာ်တဘ့ၣ် အပူၤ တၢ်ကွဲးဖိတကျိၤပာ်ဖျါထီၣ်ဒၣ်, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. တမျၢ်အခိၣ်တဂၤအံၤ သ့ၣ်ညါလဲၤတၢ်လၢကစၢ်ယွၤအဂံၢ်အဘါကစီဒီး, ဘၣ်ဆၣ် အတၢ်အိၣ်မူအသကဲးပဝးအရူၢ်အသဲအံၤန့ၣ် ဘာမှကိုမဆိုင်တာ. ယတဲဒၣ်ဒ်အံၤအဃိန့ၣ် တမ့ၢ်လၢ ယတဲလၢပကဘၣ်ကွၢ်လိ စီၤဘံၣ်ခိၣ်ဘၣ်ဂ့ၤ, လၢပတဘၣ်ကွၢ်လိစီၤဘံၣ်ခိၣ်အဂီၢ်န့ၣ်ဘၣ်. မ့ၢ်ဒ်သိးဒီး ပကသူၣ်လီၤပတၢ်အိၣ်မူလၢကစၢ်ယွၤ အတၢ်နဲၣ်ကျဲပှၤအပူၤတခီန့ၣ် အဆိကတၢၢ်န့ၣ် စီၤသးဒံကဘၣ်ထံၣ်လီၤက့ၤအတၢ်ဂံၢ်စၢ်ဘါစၢ်လၢအဆိကတၢၢ်န့ၣ်လီၤ. သၢ, တၢ်အိၣ်မူတၢ်ဒိၣ်ထူၣ်ခိၣ်ပှဲၤ မ့ၢ်တၢ်အိၣ်မူလၢ မူသကိးလၢတၢ်အဲၣ်ဒိး ရ့လိာ်မုာ်လိာ်ဘၣ်ထွဲလိာ်သကိးသးဒီးပှၤကိးဂၤဒဲးလီၤ. တၢ်အဲၣ်ကဘၣ်ဟဲလၢမဲာ်ညါ, အဝဲန့ၣ်မးဒီး တၢ်ရ့လိာ်မုာ်လိာ်ဘၣ်ထွဲလိာ်သကိးသး ကဖီၣ်မံဝဲ, ဒီးယွၤအမံၤကဒိးဘၣ်တၢ်စံးပတြၢၤအဂီၢ်န့ၣ်လီၤ. တၢ်စံးထီၣ်ပတြၢၤ 133 အဆၢဖိ 1, ဒီပုၢ်ဝဲၢ်ဝဲၢ်ဆိဝဲလၢသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. မၤသးဒ်သိလုာ်ဒိၣ်ပှ့ၤဒိၣ်အိၣ်လၢအခိၣ်, လၢအယွၤလီၤပၢၢ်လၢအခၣ်ဆူၣ်, စီၤအၤရိၣ်ခၣ်ဆူၣ်လၢအယွၤလီၤပၢၢ်လၢအဆ့ခီၣ်ထံးအသိးန့ၣ်, မၤသးဒ်ကစၢၢ်ဃ့ရမိၣ်အပစီထံ, လၢအလီၤဘၣ်လၢစံယိၣ်အကစၢၢ်ကလိအလိၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ, တၢ်မူအထူအယိာ်ဖဲန့ၣ်လီၤ. ရူၢ်အီၤဘၣ်ကစီဒီလီၤ. ဘၣ်ဆၣ်သနာ်က့န့ၣ် လံာ်စီဆှံတၢ်မ့ၢ်တၢ်တီတတီၤအံၤဒီး စီၤသးဒံအတၢ်အိၣ်မူန့ၣ် တသ့ပီၣ်လီၤကဲစီၤအခံဒံးဘၣ်. 1 ယိၤဟၣ်အဆၢဖးဒိၣ် 1 အဆၢဖိ 3, တၢ်လၢပထံၣ်ဘၣ်ဒီးပနၢ်ဟူဘၣ်န့ၣ် ပစံးဘၣ်တဲဘၣ်သု, ဒ်သိးသုဝဲသ့ၣ်စ့ၢ်ကီး သုကရ့လိာ်သုသးဒီးပှၤလီၤ. ဒီးပတၢ်ရ့လိာ်အံၤ မ့ၢ်ပရ့လိာ်ပသးဒီးပၢ်, ဒီးအဖိခွါ ယ့ၣ်ၡူးခရံာ်န့ၣ်လီၤ. 1 ယိၤဟၣ် 1:3. တၢ်လၢအမၤအသးလၢမုၢ်မဆါတနံၤညါအံၤ, လၢတၢ်လီၢ်အါပူၤအါတီၤပကထံၣ်ဘၣ်, ပှၤခရံာ်ဖိဒ်ပှၤခရံာ်ဖိလီၤ. ဘၣ်ဆၣ် ဖီၣ်လီၤစုမၤသကိးတၢ် လၢဘီမုၢ်အဂီၢ် သ့ဒၣ်ထဲတနီၤလီၤ. တနီၤဒုဒီး လဲၤဒံးဒၣ်လၢ နါလဲၣ်မူအပတီၢ်လီၤ. နါလဲၣ်မူတခါအံၤမ့ၢ် ဆှၢပှၤဆူတၢ်အဲၣ် ဒီးတၢ်ရ့လိာ်မုာ်လိာ် လၢယွၤအတၢ်ဘၣ်အသးအတီၤ ဘၣ်ကဝါမံဧါ, ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ. တထိကဆှၢလီၤသးသဆ့, ယၤတသံသဆ့န့ၣ်န့ၣ် နါလဲၣ်မူတဟါမၢ်ဘၣ်န့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်လီၤစ့ၢ်ကီးပသး လၢမုၢ်ဂီၤဒီးကတီၢ်နၣ်ရံၣ်န့ၣ်လီၤ. တၢ်အဲၣ် ဒီးတၢ်ရ့လိာ်မုာ်လိာ်ဘၣ်ထွဲလိာ်သးဖဲအံၤ တဘၣ်တုၤဖဲ ထံၣ်လိာ်သးအီၣ်သကိးအီသကိး နံၤကဝဲၤပလီၢ်ကဒီးဒီး ဝံၤဘၣ်. ကဘၣ်တုၤအပတီၢ်လၢ ယကွၢ်နၤအါအါပှၤတဂၤယွၤအဖိ, အဝဲစ့ၢ်ကီးကွၢ်ယၤအါပှၤယွၤအဖိ, ခဲလၢာ်ပမ့ၢ်ယွၤအဖိစဲးဃဲး လၢကစၢ်ယွၤပာ်မူပှၤ လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်မးလဲၣ်. အဝဲန့ၣ်မးဒီး ပတၢ်အဲၣ်လိာ်ကွံလိာ်သကိးပသးအံၤ ကစၢ်ယွၤကတူၢ်လိာ် ဒီးကဆိၣ်ဂ့ၤဝဲန့ၣ် အဝဲအံၤပသမၢအီၤလီၤတူာ်ဘၣ်န့ၣ်လီၤ. လွံၢ်မံၤတမံၤ, တၢ်ပာ်ဒိၣ်တၢ်ထုကဖၣ်လီၤ. တၢ်အိၣ်မူတၢ်ဒိၣ်တုာ်ခိၣ်ပှဲၤခီဖျိ တၢ်ပာ်ဒိၣ်တၢ်ထုကဖၣ်, ပှၤကိးဂၤ ကဘၣ်ဘါထုကဖၣ်ဒီးကဘၣ်ပာ်ဒိၣ်တၢ်ထုကဖၣ်လီၤ. လီၤဆီဒၣ်တၢ် ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး လီၤဆီဒၣ်တၢ် ကဘၣ်ပာ်ဒိၣ်တၢ်ထုကဖၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲသိၣ်လိပှၤ လၢပကသ့ဘါထုကဖၣ်တၢ်, သိၣ်လိပျးပှၤဒ်ခရံာ်အတၢ်ထုကဖၣ် လၢပဘါထုကဖၣ်အီၤဒီးမုာ်ဒိၣ်မး, မ်ကွၢ်ကၢ် လၢပမူထီၣ်ဘးခရံာ်အတၢ်ထုကဖၣ်တခါအံၤန့ၣ် အနံၣ် 2000 ဘျဲၣ်လံ တဝါမံၤဒံးဘၣ်န့ၣ် လၢမနုၤအဃိလဲၣ်. လၢပတၢ်တဒိၣ်တုာ်ခိၣ်ပှဲၤအဃိလီၤမးလဲၣ်. လံာ်စီဆှံအလီၢ်လံၤတကတြူၢ်စ့ၢ်ကီးသိၣ်လိပှၤလၢလၢပှဲၤပှဲၤလီၤ. လၢပကဘၣ်ဘါထုကဖၣ်တၢ်ကတိၤတၢ်ဒီးကစၢ်ယွၤအိၣ်ဒီးအက့ၢ်အဂီၤ. 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14 တုၤလၢ 16 န့ၣ်, ယပှၤဂီၢ်မုၢ်လၢအတၢ်ကိးလၢယမံၤန့ၣ် မ့ၢ်ဆီၣ်လီၤအသး ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. မုၢ်မဆါတနံၤအံၤ ပဃ့ဒ်ပဃ့ကစီဒီး, ဘၣ်ဆၣ် ပထံတဘ့ၣ်ကီၢ်တဘ့ၣ်အံၤ, ဒီးဟီၣ်ခိၣ်တဘ့ၣ်အံၤ, ဆိးက့ဝံဝၣ်အဖၢမုၢ်လီၤ. လၢမနုၤအဃိလဲၣ်. ယွၤတဒိကနၣ်ပတၢ်ထုကဖၣ်အဃိဧါ. အဝဲပမ့ၢ်သံကွၢ်လီၤက့ၤပသး ဆိကတၢၢ်စီၤသးဒံ ကသံကွၢ်လီၤက့ၤသးလၢအဆိန့ၣ်, ဆၢကဖျါထီၣ်ဝဲသပှၢ်ကတၢၢ်န့ၣ်လီၤ. Mother Teresa တဲဝဲဒၣ်ဒ်အံၤ, ယၤလၢအအိၣ်လၢပပူၤ ပတီၢ်သံအီၤမ့ၢ်တန့ၢ်န့ၣ်, ပစံးလၢပအဲၣ်ကစၢ်ယွၤလ့ၤတက့ၢ်, တသ့ဘၣ်န့ၣ်လီၤ. ဒိတဲာ်နီၢ်ဃၤနၤအတၢ်ထုကဖၣ်လီၤ. ပသ့ၣ်ညါကိးဂၤဒဲးလီၤ. နီၢ်ဃၤနၤဘါထုကဖၣ် လၢတၢ်သူၣ်တုာ်လီၤသးတုာ်လီၤ, အိၣ်ဒီးတၢ်ဆီၣ်လီၤသး, ဃုာ်ဒီးမဲာ်ထံမဲာ်နိ ယွၤမၤလၢပှဲၤခဲလၢာ်လီၤ. နီၢ်ဃၤနၤတမ့ၢ်ဘၣ်, တမ့ၢ်တၢ်ဘၣ်, ယွၤမ့ၢ်တၢ်, အဃိသတးဒီးတၢ်ခဲလၢာ်န့ၣ် ဘၣ်လီၤဘၣ်စးက့ၤဝဲဒၣ်န့ၣ်လီၤ. ဝံယၡါယၤအဆၢဒိၣ် 45 အဆၢဖိ 20 န့ၣ်, အိၣ်ဖှိၣ်ရိဖှိၣ်ဒီးဟဲတက့ၢ်. သုးဘူးသုသးတပူၤဃီ, ပှၤလၢအပူၤဖျဲးလၢပှၤကလုာ်တဖၣ်အကျါသ့ၣ်ဧၢ, ပှၤလၢအစိာ်ထီၣ်သ့ၣ်ဧိၤဝၣ်ဧိၤ, အတၢ်ဂီၤစိာ်ပျၢ်အသးန့ၣ်, ဒီးဘါထုကဖၣ်ကစၢ်တဂၤလၢအအုၣ်က့ၤခီၣ်က့ၤတၢ်တသ့ဘၣ်တဖၣ်န့ၣ်, တသ့ၣ်ညါဘၣ်တၢ်နီတမံၤဘၣ်. ပယီၤကျိာ်အဝဲကွဲးဝဲ, ဆုတောင်းပဌာနပြုသောအခါတွင်လည်း မကယ်တင်နိုင်သောဘုရားများထံသို့ ဆုမတောင်းမိဖို့. ဆုတောင်းပဌာနပြုသောအခါတွင်လည်း မကယ်တင်နိုင်သောဘုရားများထံသို့ ဆုမတောင်းမိဖို့ပါပဲ. ယၤတမ့ၢ်တၢ်နီတမံၤဘၣ်. ယၤမၤတၢ်မနုၤမးတသ့ဘၣ်. ယွၤမၤဒီးတၢ်ခဲလၢာ်န့ၣ် ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. လံာ်အ့းဖ့းစူး အဆၢဒိၣ် 6 အဆၢဖိ 18, ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်ဒီး တၢ်ဃ့ကညးကိးကတီၢ်ဒဲး လၢသုသူၣ်ကံၢ်သးလဲ ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်. 1 သ့းစၤလနံ အဆၢဒိၣ် 5 အဆၢဖိ 17 ဒီး 18, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လၢခံကတၢၢ်တဘီလီၤ, ယဲၢ်ဘီတဘီ, မ့ၢ်တၢ်အိၣ်မူမၤတၢ်ခ့တၢ်ပှၤအတၢ်မၤလီၤ. အစေခံသောအသက်တာ တၢ်အိၣ်မူမၤတၢ်ခ့တၢ်ပှၤအတၢ်မၤ, တၢ်မၤဒိၣ်မ့ၢ်ဂ့ၤ, တၢ်မၤဆံးမ့ၢ်ဂ့ၤ, ခဲလၢာ် ကဘၣ်မ့ၢ်ထဲဒၣ်လၢကစၢ်ယွၤအလၤကပီၤအဂီၢ်န့ၣ်လီၤ. လံာ်မၢ်ကူးအဆၢဖးဒိၣ် 10 အဆၢဖိ 45 န့ၣ် ပာ်ဖျါထီၣ်ဝဲဒၣ်ဒ်အံၤ, အဂ့ၢ်ဒ်အံၤ, ပှၤကညီဖိခွါအံၤ တဲဘၣ်ဝဲဒ်သိးဒီးပှၤကမၤအီၤလၢအခ့အပှၤအတၢ်မၤ, မ့ၢ်ဒ်သိးအကမၤအခ့အပှၤအတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤလီၤ. နီၢ်တပံၤသါဒီးကါအတၢ်အိၣ်မူ, မၤတၢ်ခ့တၢ်ပှၤအတၢ်မၤလီၤ. တၢ်မနုၤအလီၤတိၢ်လီၤဆီမးဒိၣ်လၢစုပူၤဘၣ်, ထဲဒၣ်ထးတဘိလီၤ. ယွၤဆိၣ်ဂ့ၤဒီးသူလၢအဘီအမုၢ်အဂီၢ်, သူဝဲဒၣ်တပံၤသါဒီးကါ လီၤဘီလီၤမုၢ်လီၤ. ဒ်န့ၣ်အသိးပကက့ၤကွၢ်က့ၤ ၡၤမရံဖိလၢအဂ့ၤတဂၤ မၤစၢၤပှၤလၢတမျၢ်ဒိအီၤတဂၤစ့ၢ်ကီး, တမ့ၢ်မ်တၢ်ထဲအံၤထဲနုာ်လဲၣ်. ဒီးတုၤလၢမုၢ်မဆါတနံၤညါအံၤဒၣ်လဲာ်, ကစၢ်ခရံာ်ယၢၤထီၣ်, ပယၢၤထီၣ်မး, တဘျီဘၣ်တဘျီ, တမ့ၢ်မ်တၢ်ထဲအံၤထဲနုာ်လဲၣ်. နလဲၤဒီးနမၤစၢၤပှၤတဲကနၣ်ဒီး နလဲၤဆှၢအီၤဆူဆေးရုံဆေးခန်းဒီး နဟ့ၣ်တ့ၢ်တၢ်လၢအအိၣ်ဒီးနၢ်ဖိတစဲးတမှဲၤဒီး နလဲၤတၢ်ဒီး နဲက့ၤကွၢ်ကဒါက့ၤအီၤဒီး ဝံၤလီၤန့ၣ် ဘၣ်ဆၣ် တၢ်မၤဂ့ၤဒ်သိးအံၤန့ၣ် မ့ၢ်တၢ်ခ့တၢ်ပှၤအသး, တၢ်တူၢ်ဆါခီၣ်ဆါအသး, ယွၤလိၣ်ဘၣ်, ဒီးမ့ၢ်တၢ်လၢအဘၣ်ယွၤအသးစဲဃဲၤအဃိန့ၣ်လီၤ. တမ့ၢ်လၢယတဲဒ်အံၤဒ်နုၤဘၣ်. ပဆီတံၢ်သီခရံာ်တၢ်အိၣ်ဖှိၣ် စးထီၣ်လၢပသရၣ်ဒိၣ်, ဒီးထိၣ်မူစီၤမိၢ်ပှၢ်ခ့တံၢ်ပှၤဖး, ဒီးတၢ်ဖိဖိလံၤဘျဲၣ်ဘီၣ်လၢလီၢ်ဘူးလၢလီၢ်ယံၤ, ဒီးယွၤအပှၤမၤသကိးတၢ်သ့ၣ်တဖၣ် မၤဂ့ၤဒိၣ်မးလီၤ. ဒ်ၡၤမရံဖိလၢအဂ့ၤတဂၤအသိး, ကစၢ်ခရံာ်တဲဝဲဒၣ်လဲၤ, ဒီးမၤနဲဒ်န့ၣ်အသိးတက့ၢ်. ခရံာ်တၢ်အိၣ်ဖှိၣ်ဆီတံၢ်သီမၤလၢာ်သးလီၤ. ယမုၢ်ဟါန့ၣ် ယတဲထီဘိလီၤ, ဒိထီၣ်ထီလီၤ, စၣ်ပၠးလီၤ, ကွၢ်လိ, မၤသကိး, မုၢ်တနံၤ ကစၢ်ယွၤကသးကညီၤပှၤန့ၣ် လၢတၢ်သ့ၣ်တဖၣ်အံၤအဃိလီၤ. လၢမနုၤမနုၤမနုၤအဃိ မဟုတ်ဘူး လၢယွၤအတၢ်သးကညီၤပှၤအဃိန့ၣ်လီၤ. လံာ်ယၤကိာ်အဆၢဒိၣ် 1 ဆၢဖိ 27, တၢ်ဘူၣ်ထီၣ်ဘါထီၣ်အစီၤအဆှံ, ဒီးတဘၣ်အၢဘၣ်သီဘၣ်တမံၤမ့ၢ်အအံၤ, တၢ်အိၣ်သကိးပှၤဖိၣ်ဃဲ, ပှၤဖိၣ်ဃဲ, ဒီးပှၤမုၣ်ကမဲ လၢအဘၣ်တၢ်နးတၢ်ဖှီၣ်အပူၤ, ဒီးတၢ်ပလီၢ်အသးဒ်သိးအသုတဘၣ်တၢ်ဃံးတၢ်ဃူ လၢဟီၣ်ခိၣ်တဂ့ၤန့ၣ်လီၤ. တၢ်ခ့တၢ်ပှၤအသး ဒုးလၢထီၣ်ပှဲၤထီၣ်ပတၢ်မူဆူ တၢ်ဒိၣ်တုာ်ခိၣ်ပှဲၤန့ၣ်လီၤ. ယတဲအီၤတဘျီဘၣ်တဘျီစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်သရၣ်အိၣ်တဂၤ, တဘျီန့ၣ် အဝဲတၢ်အိၣ်ဖှိၣ်ဖိမုၣ်ကမဲတဂၤန့ၣ် အဖိ ဆိးက့နးဒိၣ်မး လၢကလဲၤဆှၢဝဲဆူတၢ်ဆါဟံၣ်. ဖဲန့ၣ်အဆၢကတီၢ်န့ၣ် တၢ်အိၣ်ဖှိၣ်သရၣ်န့ၣ် တချုးဘၣ် လၢတၢ်သးခုကစီၣ်တၢ်ဖံးတၢ်မၤန့ၣ် ကိးဝဲဒၣ်တၢ်အိၣ်ဖှိၣ်သဲးထီၣ်တဂၤ. တၢ်အိၣ်ဖှိၣ်သဲးထီၣ်တဂၤစ့ၢ်ကီးန့ၣ် ထီၣ်ဒၣ်သဲးထီၣ်ဖိသီသီလီၤ. ဟဲ လဲၤဆူဖိဝဲန့ၣ်အဟံၣ်, နကထံၣ်ဘၣ်အဖိခွါ, မုၣ်ကမဲအဖိခွါဆိးက့, နဲနသိလ့ၣ်အိၣ်, အဃိသတးဒီးလဲၤဆှၢဆူတၢ်ဆါဟံၣ်, အဝဲအၢၣ်လီၤတၢ်အိၣ်ဖှိၣ်သရၣ်ဝံၤဒီးလဲၤတၢ်လီၤ. လဲၤလၢကျဲန့ၣ် ဆိကမိၣ်ထီၣ်ဝဲလံ, ယကဘၣ်လဲၤနီၣ်ဆှၢဒံးသိလ့ၣ်ဒံး, ယကဘၣ်ပၢနံၣ်ဒံးသိဒံး, လၢပှၤဆါအဂီၢ်န့ၣ် အတၢ်တအိၣ်ဘၣ်အဃိန့ၣ် ယကဘၣ်ဟ့ၣ်ဒံးကသံၣ်ပသီအပှ့ၤဒံး, ဒီးယကဲထီၣ်သဲးထီသီသီဖိဒီး, ယကဲထီၣ်သဲးထီတဘျီအံၤဒုးကမၣ်လၢာ်လံအသၢ ဆၢကတီၢ်နၣ်ရံၣ်ဘၣ်လဲၤတုၤဆူမုၣ်ကမဲအဟံၣ်, ကိးထီၣ်ဝဲဒၣ်မုၣ်ကမဲ, တီၢ်ထီၣ်ဝဲဒၣ်ဖိခွါလၢအဖိလၢအဆိးက့, လဲၤဝဲလၢကျဲအဆၢကတီၢ်, သဲးထီအတၢ်ဆိကမိၣ်လဲၤဒၣ် သူသူလ့ၣ်ဘီဘီလ့ၣ်, ဆံစီၣ်ဘၢငါစီၣ်လီၤ, ကမၣ်လံအသၢ ယကဲထီၣ်သဲးထီ ဖဲန့ၣ်အဆၢကတီၢ်န့ၣ် ဖိခွါလၢအဆိးက့တဂၤန့ၣ် ကွၢ်ထီၣ်ဝဲဒၣ် သဲးထီဝဲန့ၣ်အမဲာ်, ဒီးစံးဝဲဒၣ်ဒ်အံၤ, အတံၤ, နမ့ၢ်ကစၢ်ယွၤဧါ. ယတမ့ၢ်ကစၢ်ယွၤဘၣ်. နမ့ၢ်တမ့ၢ်ကစၢ်ယွၤ နကဘၣ်မ့ၢ်မူခိၣ်ကလူးလီၤ. ကွၢ်ဃီၤဝဲဒၣ် ဖိခွါဖိတဂၤအမဲာ်ဒီးစံးဒၣ်, ဘၣ်မနုၤအဃိနဟးသံကွၢ်တၢ်ဒ်လဲၣ်. မနၤကၢၢ်န့ၣ် ယမိၢ်ဘါထုကဖၣ်တၢ်ယနၢ်ဟူ တၢ်တအိၣ်ဒီးပှၤနီတမံၤ. ယမိၢ်တဲဝဲဒၣ်ဒ် ကစၢ်ယွၤဧၢ, ဟဲလီၤ, ဒီးမၤစၢၤဘၣ်ပဒီဖိမိၢ်ခံဂၤအံၤ. အဃိ နမ့ၢ်ကစၢ်ယွၤဧါ, ယသံကွၢ်နၤ, မ့တမ့ၢ်ဘၣ်တခီဒီး နမ့ၢ်မူခိၣ်ကလူးတဂၤလီၤ. သဲးထီၣ်ဝဲန့ၣ် စးထီၣ်လၢအနၢ်ဟူဘၣ် ဖိဒိၣ်ခွါဖိဝဲန့ၣ် အတၢ်ကတိၤလၢခံ အဝဲမူပသ့ၣ်ဝဲအဂ့ၤကတၢၢ်လီၤ. တုၤလၢ တၢ်သံထုးဖးအီၤတစုန့ၣ်လီၤ. တၢ်ဒိၣ်တုာ်ခိၣ်ပှဲၤအတၢ်အိၣ်မူ ယဲၢ်ဘီဖိလီၤ. ပာ်ယွၤလၢနီၣ်ဂံၢ်တၢ, တၢ်အိၣ်မူပာ်ယွၤလၢနီၣ်ဂံၢ်တၢ, သူၣ်လီၤအတၢ်အိၣ်မူလၢယွၤအကလုၢ်ကထါအပူၤ, တၢ်အဲၣ်ဒိးတၢ်ရ့လိာ်ဘၣ်ထွဲလိာ်သကိးသး, ပသရၣ်ဒိၣ်တဲဝဲထီဘိလီၤ. ဆီတံၢ်သီသရၣ်ဒိၣ်န့ၣ် တဲဝဲထီဘိလီၤ. ခရံာ်တၢ်အိၣ်ဖှိၣ်န့ၣ်အိၣ်ဒၣ်တဖုလီၤ. အဖုတအါဘၣ်အိၣ်ဒၣ်တဖုလီၤ. ကဲထီၣ်သးအတၢ်ဂံၢ်တၢ်ဘါလၢယဂီၢ်တဒိကွဲဘၣ်န့ၣ်လီၤ. လွံၢ်, တၢ်ပာ်ဒိၣ်တၢ်ထုကဖၣ်ဒီး ယဲၢ်အကတၢၢ်န့ၣ် တၢ်ခ့တၢ်ပှၤအတၢ်မၤန့ၣ်လီၤ. အဃိသတးဒီး ဝံသးစူၤ ပျဲယဖးထီၣ် လံာ်မးသဲအဆၢဒိၣ် 7 အဆၢဖိ 21 ဒီး 24 တုၤလၢ 27 လၢခံကတၢၢ်စ့ၢ်ကီးတက့ၢ်. ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ်, တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤဒီးတူၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤလၢပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲဆူ ဒီးထံလံာ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဒီးပှၤလၢအနၢ်ဟူယကလုၢ်ကထါအံၤ, ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤဟးဂီၤဖိ လၢအသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ဟဲဆူ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ပှၤကူၣ်တၢ်သ့အဟံၣ်န့ၣ် အခီၣ်ထံးသူၣ်အသးလၢလၢၢ်ခိၣ်, မ့မ့ၢ်ပှၤဟးဂီၤဖိ သူၣ်ဟံၣ်လၢမဲာ်ခိၣ်, နၣ်ရံၣ်ဘၣ်လီၤပှီၢ်, ဒီးအလီၤပှီၢ်န့ၣ်ဒိၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤအပှၤစီဆှံကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်တံၤဒိၣ်နီၢ်မး လၢတနံၤညါဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပတံၤသရၣ်ဖျိမုၣ် အဝဲဒၣ်ကဘါထုကဖၣ် လၢတၢ်ထုကဖၣ်လၢတကတီၢ်နၣ်ရံၣ်ခဲအံၤန့ၣ်လီၤ. ပအိၣ်ဒီးတၢ်ဂ့ၢ်တနီၤလၢ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် တနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ် သ့ၣ်နီၣ်ဒီးဘါထုကဖၣ်စ့ၢ်ကီး, ဒီးဒ်န့ၣ်အသိး ပှၤဘၣ်ဆူးဘၣ်ဆါသ့ၣ်တဖၣ်အကျါန့ၣ်ဒီး မၤတနံၤန့ၣ်ပသ့ၣ်ညါဘၣ် ဒီးပနၢ်ဟူဘၣ်လၢ ပညါသရၣ်မုၣ် ရ့လ့ၣ်မိၢ်ထူ အဝဲဒၣ်လၢတၢ်ဆိကမိၣ်တိာ်သူၣ်ပာ်သးအပူၤန့ၣ်ဒီး ဘၣ်ဒိဘၣ်ထံးလၢ လီၤဃံၤ ဒီး သ့ၣ်ညါဘၣ်လၢအဃံကၤ ဒီးဘၣ်ခဲအံၤအိၣ်လၢတၢ်ဆါဟံၣ်လီၤ. လၢတၢ်မၤဘျါက့ၤ တၢ်ဆူးတၢ်ဆါ တၢ်ကွၢ်ဆၢၣ်မဲာ် တၢ်ဘၣ်ဒိဘၣ်ထံးတမံၤစ့ၢ်ကီးန့ၣ် ပကသ့ၣ်နီၣ်စ့ၢ်ကီး လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပဖိခွါယိၤၡံယၤ အဝဲစ့ၢ်ကီးအပူၤကွံာ် ဘၣ်ကွၢ်ဆၢၣ်မဲာ်ဒီးအဟၢဖၢဆါ တုၤဒၣ်လဲာ်လၢအခဲအံၤစ့ၢ်ကီးန့ၣ် အဟၢဖၢဆါဒီးတနံၤညါအံၤ အဝဲဒၣ်ကဘၣ်လဲၤဒိးပၠးအသးလၢ တၢ်ဆါဒၢးအဃိဒီး သ့ၣ်နီၣ်ဘၣ်ဖိခွါယိၤၡံယၤ လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. မ့ၢ်ပှၤတဂၤလၢမၤလိတၢ်လၢ လံာ်စီဆှံကၠိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပသ့ၣ်ညါဘၣ်စ့ၢ်ကီးလၢပ ပုၢ်ဒ့ခွါလၢအမ့ၢ်ဝဲဒၣ် ဆၢပှဲၤစ့ အဝဲဒၣ်ခဲမုၢ်ဆ့ၣ်ကန့ၣ် ကဘၣ်နုာ်လီၤဆူတၢ်ကွဲးတၢ်ကၤ ဒီးကဘၣ်တၢနုာ်ဝဲဒၣ်အခီၣ်စတံ အဃိသတးန့ၣ်ဒီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဖိခွါ ပပုၢ်ဒ့ခွါဆၢပှဲၤစ့ ခဲမုၢ်ဆ့ၣ် ဘၣ်နုာ်လီၤလၢတၢ်ကွဲးတၢ်ကၤ ဘၣ်တၢနုာ်ဝဲဒၣ်စတံအဃိဒီး သ့ၣ်နီၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ဒ်အမ့ၢ်နွံဖးဖီအသိးန့ၣ်ဒီး ပအိၣ်ဒီးတၢ်ထုကဖၣ်တဲနံၤ လၢဒီပုၢ်ဝဲၢ်မိၢ်ပၢ်ခိၣ်နၢ်တဂၤဘၣ်တဂၤလၢကနုာ်လီၤတၢ်ထုကဖၣ်, ဒီးဒ်န့ၣ်အသိးဟါခီ 4 နၣ်ရံၣ် ပအိၣ်ဒီး နွံဖးဖီတၢ်ဘူၣ်တၢ်ဘါ ဒီပုၢ်ဝဲၢ်လၢက တီခိၣ်ရိၣ်မဲ ဒီးဆှၢပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတၢ်ခဲလၢာ်သ့ၣ်တဖၣ်အံၤန့ၣ်ဒီး ပဒိးအးလီၤဆိလၢကစၢ်ယွၤအစုပူၤန့ၣ်လီၤ. ဒီးစံးဘျုးကစၢ်ယွၤဒိၣ်နီၢ်မး လၢပထံၣ်ဘၣ် ပတံၤတၢ်ဝဲဒၣ်နီၢ်ကစၢ်စ့ၢ်ကီးလၢပူၤကွံာ် လၢ လါမ့ၤ 18 သီအခါန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံး ဒီးခဲအံၤန့ၣ် ထံၣ်ဘၣ်လၢပူၤလီၢ်ပူၤကျဲသ့ၣ်တဖၣ် ဘၣ်လီၤဘၣ်စး ဒီးအိၣ်ဆူၣ်အိၣ်ချ့ တၢ်ခဲလၢာ်အံၤမ့ၢ်ဒၣ်လၢကစၢ်အဘျုးအဃိဒီး စံးဘျုးစံးဖှိၣ်စံးထီၣ်ပတြၢၤကစၢ်န့ၣ်လီၤ. ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် ဒီးဒ်ကစၢ်သးစီဆှံထိးဘၣ် ပတံၤသရၣ်လၢကဘါထုကဖၣ်အသိးန့ၣ်ဒီး ပခဲကပတံၤသရၣ်ကဘါထုကဖၣ်စ့ၢ်ကီးန့ၣ်လီၤ. ဒီးအဆိကတၢၢ် ပဝဲကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီအံၤန့ၣ် ပကပာ်ဖှိၣ်ထီၣ်က့ၤပသး ဒီးပကရူၢ်သကိးခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ, ဝံၤဒီးပတံၤသရၣ်ဖျိမုၣ် ဟံးန့ၢ်က့ၤတၢ်ဆၢကတီၢ်လၢတၢ်ထုကဖၣ်အဂီၢ်, မ့ၢ်ဝံၤန့ၣ် ပကဆီၣ်ထွဲလၢကစၢ်ခရံာ်တၢ်ထုကဖၣ် ဒီးသးဝံၣ်မၤကတၢၢ်က့ၤလၢ စူၢ်နာ်ပသးခုကျ့ထီၣ်မဲာ်, ဝံၤဒီးပ ဒ်သရၣ်ဒိၣ် Doctor ထံဖိနံၤ အဝဲဒၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ယွၤတၢ်ဆိၣ်ဂ့ၤ. မူဝဲလီၤထူလီၤယိာ် တဒိးသန့ၤအသးလၢပှၤနီတဂၤ, ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပသးအံၤပှဲၤက့ၤမးဒီးတၢ်စံးဘျုးစံးဖှိၣ် စံးထီၣ်ပတြၢၤက့ၤကစၢ်သးဘိအဘျုးအဖှိၣ်ဒိၣ်နီၢ်မးလၢကစၢ်အဲၣ်ဘၣ်ပှၤအဃိလီၤ. ကစၢ်အံၤဒ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကစၢ်ပၢၤက့ၤပှၤဒီတနၤညါ ပမံမုာ်ဒိၣ်မး, ပူၤဖျဲးတၢ်မံမီၢ်အၢသီအကလုာ်ကလုာ် ပၢၤလၢမုၢ်ဂီၤပှဲၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့လၢပကဟဲဘူၣ်သကိးဘါသကိးဘၣ်ယွၤဒံးအဃိဒီး ပစံးဘျုးဘၣ်က့ၤကစၢ်လၢပသးဒီဖျၢၣ်ညါလီၤ. ကစၢ်ဧၢ, တဂီၤညါအံၤ ပဟဲဘူၣ်သကိးဘါသကိးဘၣ်ယွၤ လၢဂီၤထၢၣ်သၢတၢ်ဘူၣ်တၢ်ဘါအကတီၢ်အံၤန့ၣ်ဒီး, ပနၢ်ဟူဘၣ်စ့ၢ်ကီးကစၢ်အကလုၢ်ကထါသ့ၣ်တဖၣ် အဃိဒီးပစံးဘျုးဘၣ်က့ၤကစၢ်လီၤ. တဂီၤညါအံၤ ကစၢ်အကလုၢ်ကထါလၢအသီၣ်ထီၣ် ဘၣ်ဒိၣ်တုာ်ခိၣ်ပှဲၤ ဒ်လဲၣ်ဒ်လဲၣ်အဂ့ၢ်န့ၣ်, ကစၢ်ဧၢ, ပနၢ်ဟူဘၣ်အဃိဒီးပစံးဘျုးက့ၤကစၢ်လီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်တက့ၢ်. အဆိန့ၣ်ဝံသးစူၤ တြူာ်ကွံာ်ညိကွံာ်ပျၢ်ကွံာ် ကယဲၢ်ယတၢ်ဂံၢ်စၢ်ဘါစၢ် ယတၢ်သရူးတၢ်ကမၣ် ယတၢ်ဒဲးတူၢ်ဒဲးဘးခဲလၢာ်လၢအခိတြီကစၢ်အတၢ်ဆိၣ်ဂ့ၤအကျဲသ့ၣ်တဖၣ်, ဒီးတူၢ်လိာ်ဒိကနၣ်တၢ်ထုကဖၣ်တက့ၢ်. ကစၢ်သးဘိယွၤဧၢ, သးအိၣ်သကွံာ်ညါတၢ်ဆူကစၢ်သးဘိအအိၣ်, လီၤဆီဒၣ်တၢ်လၢပထံတဘ့ၣ်ကီၢ်တဘ့ၣ်အံၤအပူၤန့ၣ်လီၤ. ကစၢ်သးဘိယွၤဧၢ, သုးမီၤစိရိၤတဖုအံၤဒုး, ပှၤတဲအဂ့ၢ်အကလုာ်ကလုာ်, အတီၢ်လၢတၢ်ကစီၣ်အပူၤအကလုာ်ကလုာ်, ပှၤဆိၣ်အကလုာ်ကလုာ်, ပှၤတဲဟးဂီၤအကလုာ်ကလုာ်, ဘၣ်ဆၣ်သနာ်က့ဒီးတၢ်ဘၣ်ကစၢ်အသးအီၤန့ၣ် ဒ်လဲၣ်ဒီးပနၢ်တပၢၢ်ကီးဘၣ်. ဒီးတုၤခဲအံၤနာ်က့န့ၣ်ဒီး အဝဲသ့ၣ်တလီၤပှီၤဘၣ်. ဒီးတဖုဒီးတဖုန့ၣ် တမၤနၢၤတၢ်နီတဖုဘၣ်. လၢအဝဲသ့ၣ်ခံဖုသၢဖုအဘၢၣ်စၢၤန့ၣ်ဒီး ကစၢ်သးဘိယွၤဧၢ, ပထံဖိကီၢ်ဖိသ့ၣ်တဖၣ်, ပဒူသဝီသ့ၣ်တဖၣ် မ့ၣ်အူအီၣ်တစှၤတၢ်လၢၤဘၣ်. ဒူဖိသဝီဖိတနီၤဘၣ်သံတစှၤတၢ်လၢၤဘၣ်. ဘၣ်ဃ့ၢ်မှံဃ့ၢ်ဖျိးတစှၤလၢၤဘၣ်. ဘၣ်ပျံၤဘၣ်ဖုးဘၣ်သုးကပၤကွံာ်အသးလၢ ဒူချၢသဝီချၢလၢပှၢ်ခိၣ်ပှၢ်ကျါတစှၤလၢၤဘၣ်. အဃိဒီးကစၢ်သးဘိယွၤဧၢ, ပဆၢမုၢ်လၢ်လီၤ. ဒ်လၢမူခိၣ်တၢ်မုာ်အိၣ်အသိးန့ၣ်, မ်ပထံတဘ့ၣ်ကီၢ်တဘ့ၣ်အပူၤ, မ်ဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ်, တၢ်မုာ်တၢ်ခုၣ်, တၢ်အဲၣ်တၢ်ကွံတၢ်ဃူတၢ်ဖိးကအိးထီၣ်က့ၤဝဲအဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤလီၤ. ကစၢ်သးဘိယွၤ, ဆိၣ်ဂ့ၤဆိၣ်ဝါက့ၤ လီၤဆီဒၣ်တၢ် ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး, ပသ့ၣ်နီၣ်ထီၣ်အဝဲသ့ၣ်လီၤ. ကစၢ်ဧၢ, ပမၤစၢၤအဝဲသ့ၣ်တသ့တဘၣ်ဘၣ်. ပ ပှၤလၢအမၤစၢၤတၢ်သ့ ပှၤလၢအမၤဘျါက့ၤသ့မ့ၢ်ဒၣ်ကစၢ်သးဘိလီၤ. ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအိၣ်အါမး, ဒီးပသရၣ်ဒိၣ်ယၢၤထီၣ်အမံၤတဂၤဘၣ်တဂၤ, ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢ cancer မ့ၢ်ဂ့ၤ, လၢဆီးချိုမ့ၢ်ဂ့ၤ, သွေးချိုမ့ၢ်ဂ့ၤ, သွေးတိုးမ့ၢ်ဂ့ၤ, နှလုံးသွေးကြောကျဉ်မ့ၢ်ဂ့ၤ, ကျောက်ကပ်မ့ၢ်ဂ့ၤ, တၢ်ဆူးတၢ်ဆါလၢ ပသရၣ်ဒိၣ်ယၢၤထီၣ်မ့ၢ်ဂ့ၤ, လၢအတယၢၤထီၣ်အိၣ်လီၤတဲာ်သ့ၣ်တဖၣ် ကိးဒံကိးနီၢ်ဂၤဒဲးန့ၣ်, ကစၢ်ဧၢ, ပဃ့ကညးကစၢ်သးဘိလၢကစၢ်ကထိဘၣ်အီၤ, မၤဘျါက့ၤအီၤ, ကဘျိၣ်က့ၤဘျါက့ၤအိၣ်ဆူၣ်အိၣ်ချ့က့ၤ, ပှဲၤတၢ်ဂံၢ်တၢ်ဘါ, ဖဲအိၣ်မူသးဝးအဆၢကတီၢ် သုတတူၢ်ဘၣ်တၢ်ဆါတဂ့ၤ, ကဘျါက့ၤလၢယ့ၣ်ၡူးခရံာ်မံၤ ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဆိၣ်ဂ့ၤဆိၣ်ဝါက့ၤ တနံၤညါအံၤ, တလါညါအံၤ, ပှၤလၢအချုးန့ၢ်အတၢ်အိၣ်ဖျဲၣ်ဆၢက့ၤ ကိးဒံကိးနီၢ်ဂၤဒဲး, ပတသ့ၣ်ညါကိးနီၢ်ဂၤဒဲးဘၣ်. ကစၢ်ဧၢ, တနံၤညါအံၤ ပှၤလၢအအိၣ်ဖျဲၣ်ဆၢက့ၤန့ၣ်အိၣ်ဝဲဒၣ်လီၤ. အဃိဒီး စီၤသူမ့ၢ်ဂ့ၤ, စီၤဝါမ့ၢ်ဂ့ၤ, နထံၣ်တုာ်ကွၢ်ဖျါနသ့ၣ်ညါခဲလၢာ်လီၤ. အံးက့ၤကွၢ်က့ၤ တိစၢၤမၤစၢၤအဝဲသ့ၣ်ကိးနီၢ်ဂၤဒဲး သးကညီၤအီၤ, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးဒ်ချုးန့ၢ်တၢ်အိၣ်ဖျဲၣ်ဆၢက့ၤတနံၤညါအံၤအသိးန့ၣ် ကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုအလၢအပှဲၤ, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်အတၢ်အိၣ်မူဆူညါကချုးန့ၢ်ဘၣ် အတၢ်အိၣ်ဖျဲၣ်ဆၢက့ၤအဝီတဖၣ်အဂီၢ် ပှဲၤဒီးတၢ်သးခုအီၤမၤစၢၤစ့ၢ်ကီးတက့ၢ်. ဆိၣ်ဂ့ၤက့ၤ ပဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်ဆၢအိၣ်လၢဃိာ်ပူၤဝးပူၤသ့ၣ်တဖၣ်လီၤ. အံးက့ၤကွၢ်က့ၤ တိစၢၤမၤစၢၤအဝဲသ့ၣ်ကိးဒံကိးနီၢ်ဂၤဒဲး, ကစၢ်ဧၢ, မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ဖိဒိၣ်ခွါအဲၣ်ဒိးထူ, ဒီးဖိဒိၣ်ခွါငကွါ, ဒီးဖိဒိၣ်ခွါလၢ မ်ကဲသးပၢၢ်ခိၣ်သၢဂၤ, ဒီးလီၤဆီဒၣ်တၢ်ပဒီပုၢ်ဝဲၢ် သရၣ်ပှဲၤလါ, ကစၢ်ဧၢ, အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်အီၤ ဒုးဃာ်အီၤအိၣ်လၢဃိာ်ပူၤဝးပူၤ, ဒီးပှၤလၢအဂုၤအဂၤနာ်က့အိၣ်အါမးလီၤ. အိၣ်လၢဃိာ်ပူၤဝးပူၤသ့ၣ်တဖၣ် ပပှၤကလုာ်မ့ၢ်ဂ့ၤ ကလုာ်ဂၤမ့ၢ်ဂ့ၤ, ကစၢ်ဧၢ, အံးက့ၤကွၢ်က့ၤ အိးထီၣ်န့ၢ်တၢ်ဆိၣ်အကျဲ သုးကျဲၤန့ၢ်တၢ်အဂ့ၤကတၢၢ်, ဒုးထူၣ်ဖျဲးထီၣ်က့ၤလၢအဆိအချ့ကသ့န့ၣ် ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. အတၢ်ဂ့ၤကီခဲဒ်လဲၣ်ဒ်လဲၣ်သနာ်က့ဒီး ကစၢ်သးဘိယွၤဧၢ, ပဒိးပၢဒိးဆှၢအးလီၤအဝဲသ့ၣ်လၢကစၢ်အစုပူၤလီၤ. ဒီးအတၢ်ဂ့ၤကီခဲသ့ၣ်တဖၣ် ဘှါဆှၢန့ၢ်အီၤလၢကစၢ်အစိကမီၤ, ဒီးကထူၣ်ဖျဲးထီၣ်က့ၤလၢအဆိအချ့ကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးကစၢ်ဧၢ, လီၤဆီဒၣ်တၢ် တဂီၤညါအံၤ ပနၢ်ဟူဘၣ်တၢ်ကစီၣ် လၢပဝဲၢ်မုၢ် သရၣ်မုၣ် ရ့လ့ၣ်မိၢ်ထူလီၤ. ဒီးလီၤဃံၤလီၤတခူဘၣ်ဒိဘၣ်ထံး, အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ ပဝဲၢ်မုၢ်တဂၤအံၤ လၢတၢ်ဘၣ်ဒိဘၣ်ထံးအပူၤန့ၣ် ကစၢ်သးဘိယွၤ ဆိၣ်ဂ့ၤဆိၣ်ဝါအီၤ ထိးအီၤမၤဘျါက့ၤအီၤ, ကဘျါက့ၤလၢယ့ၣ်ၡူးခရံာ်အမံၤ ကအိၣ်ဆူၣ်အိၣ်ချ့က့ၤပှဲၤတၢ်ဂံၢ်တၢ်ဘါလၢအပှဲၤ, ကစၢ်ဧၢ, မၤစၢၤဘၣ်တက့ၢ်. ကစၢ်အဖိမုၣ်ဖိခွါသ့ၣ်တဖၣ်န့ၣ် မၤတၢ်သးခုကစီၣ်တၢ်ဖံးတၢ်မၤ တဒိးကွဲးဘၣ်. အဃိဒီးကစၢ်ဧၢ, အံးက့ၤကွၢ်က့ၤအီၤ လဲၤသဒၣ်အီၤတဂ့ၤ, မၤဘျါက့ၤတၢ်ဘၣ်ဒိဘၣ်ထံးတၢ်ဆူးတၢ်ဆါကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤပဖိဒိၣ်ခွါတဂၤ အိၣ်လၢပျ့ၤကၤ မၤနံၣ်က accident ဘၣ်ဒိဘၣ်ထံးအခဲအိၣ်လၢတၢ်ဆါဟံၣ်အဃိဒီးကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤဖိဒိၣ်ခွါလၢဘၣ်ဒိဘၣ်ထံးတဂၤအံၤ ကဘျါက့ၤ ဒီးသုတကဲအီၤတၢ်ကီတၢ်ခဲနးနးဖှီၣ်ဖှီၣ်, သုတကဲအီၤဒိးခံတၢ်တဂ့ၤ. အတၢ်ဆူးတၢ်ဆါအံၤ ကဘျါက့ၤဝဲတၢ်ဘၣ်ဒိဘၣ်ထံးခဲလၢာ် ခါဆူညါအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, လီၤဆီဒၣ်တၢ်ဖိခွါ ပလံၤခွါယိၤၡံယၤလီၤ. အဟၢဖၢၣ်ဆါ, ကစၢ်သးဘိယွၤအံးက့ၤကွၢ်က့ၤ တိစၢၤမၤစၢၤအီၤ, ဆိၣ်ဂ့ၤဆိၣ်ဝါအီၤ, သးကညီၤအီၤ, မၤဘျါက့ၤအီၤ, တၢ်ဆူးတၢ်ဆါအံၤ ကဘျါက့ၤလၢယ့ၣ်ၡူးခရံာ်အမံၤ, ကအိၣ်ဆူၣ်အိၣ်ချ့က့ၤ ပှဲၤတၢ်ဂံၢ်တၢ်ဘါလၢအပှဲၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဆိၣ်ဝါက့ၤပဖိ ဆၢပှဲၤစ့လီၤ. ကဘၣ်ကွဲးအသးအဃိဒီး တၢ်ကွဲးတၢ်ကါတခါအံၤ လီၤပျံၤအီၤလီၤ. အဃိဒီးကစၢ်ဧၢ, အံးက့ၤကွၢ်က့ၤ ပၢဆှၢဃုာ်က့ၤအီၤ အဖိဆၢပှဲၤစ့အံၤ, ကကွဲးအသးတၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးဒီး ကဘျါက့ၤလၢယ့ၣ်ၡူးခရံာ်အမံၤ, ကအိၣ်ဆူၣ်အိၣ်ချ့က့ၤပှဲၤတၢ်ဂံၢ်တၢ်ဘါလၢအပှဲၤကသ့န့ၣ်, ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤဘၣ်ဆူးဘၣ်ဆါအိၣ်ဝဲဒၣ်အါမး လၢပထံၣ်တတုာ်ကွၢ်တဖျါသ့ၣ်တဖၣ်အိၣ်ဝဲဒၣ်လီၤ. တနီၤနီၤနၤတၢ်ရှ့ၣ်အိၣ်ဝဲဒၣ်လီၤ. အံးက့ၤကွၢ်က့ၤအဝဲသ့ၣ်ကိးနီၢ်ဂၤဒဲးတက့ၢ်. ဒီးကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤလီၤဆီတၢ်မိၢ်တၢ်အိၣ်ဖှိၣ်အံၤလီၤ. အံးက့ၤကွၢ်က့ၤ တနွံညါအံၤ သရၣ်သမါအမုၢ်နံၤ, အဃိဒီးခိၣ်အံၣ်ဆၢခိၣ်နၢ်ကဟဲဝဲ, ခၢၣ်စးကဟဲဝဲ, တၢ်ရ့လိာ်မုာ်လိာ်သကိးသး တၢ်ခဲလၢာ်ခဲဆ့ ကမ့ၢ်တၢ်ဟဲခီဖျိအသးလၢကစၢ်သးဘီၣ်အအိၣ်, ဒီးတၢ်ခဲလၢာ်ကဘၣ်လီၢ်ဘၣ်စးဝဲ, ဒီးပခိၣ်အံၣ်ဆၢ ကီၢ်ဘ့ၣ် 20 ပကဘၣ်မၤသကိးတၢ်ခါဆူညါဒ်လဲၣ်န့ၣ်ဒီး ပတသ့ၣ်ညါလၢၤဘၣ်. တၢ်ဂ့ၢ်ကီခဲအိၣ်ဝဲဒၣ်အါမးလၢတၢ်ဒုးတၢ်ယၤအဃိ, ဒီးပကီၢ် 14 ဘ့ၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအံၤန့ၣ်ဒီး အံးက့ၤကွၢ်က့ၤ တိစၢၤမၤစၢၤ ပကီၢ်ကိးဘ့ၣ်ဒဲး, ကဘၣ်ဘျုးအဃိာ်ဘၣ်ဆိၣ်ဂ့ၤဆိၣ်ဝါက့ၤ တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤဝဲ, ဒီးကစၢ်ဧၢ, မၤစၢၤဘၣ်တက့ၢ်. ဒီးပတၢ်သးခုကစီၣ် တၢ်ဖံးတၢ်မၤကလဲၤက့ၤတၢ်ဃ့ၢ်ကတၢ် အဂံၢ်ဘါကဒ်ယံာ်ဒ်ဆူၣ်ထီၣ် ဒ်လၢညါအသိးန့ၣ်, ကစၢ်ဧၢ, အိးထီၣ်က့ၤတၢ်ဆိၣ်ဂ့ၤအကျဲလၢပှၤကညီနၢ်တပၢၢ်အပူၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပခိၣ်ပနၢ်သ့ၣ်တဖၣ်ဘၣ်ရဲၣ်ဘၣ်ကျဲၤက့ၤတၢ်ဒ်လဲၣ်ဒ်လဲၣ်အံၤဒီး တဘျီဘျီကူၣ်ထီၣ်ထီၣ်က့ၤတၢ်တဘၣ်လၢၤဘၣ်. သုကျဲၤန့ၣ်တၢ်အဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤစ့ၢ်ကီး ပဖိပလံၤသ့ၣ်တဖၣ်လီၤ. ကဘၣ်အိၣ်ကၠိဒီး ဘၣ်ပျံၤဘၣ်ဖုးတၢ်လီၤ. လၢခိဒီးအိၣ်ကၠိတသ့လၢၤဘၣ်. အဃိန့ၣ်ဒီး တနီၤနီၤဒီး ပဒုးအိၣ်ထီၣ်က့ၤ ဒ်သိး mission ကၠိအိၣ်ဝဲဒၣ်, တနီၤနီၤဒီး ပမၤဒ်သိးကွဲးသ့ဖးသ့ဒီး ပတၢ်အိၣ်ဖှိၣ်လၢန့ၣ် ကျဲးစၢးဝဲအိၣ်ဝဲတနီၤ, ဒီးတနီၤနီၤဒီး ပပှၤကလုာ် ပခိၣ်ပနၢ်ရဲၣ်ကျဲၤဝဲအိၣ်ဝဲတနီၤအဃိဒီး ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤဖိပလံၤ လၢတၢ်ဖံးလိမၤလိအပူၤ အိၣ်ဒီးအဝဲသ့ၣ်လဲၤဃုာ်တၢ်ဒီးပၢဆှၢဃုာ်က့ၤအီၤ, ဒုးပူၤဒုးဖျဲးလၢတၢ်ကီတၢ်ခဲအကလုာ်ကလုာ်, ဆိၣ်ဂ့ၤက့ၤဖိပလံၤသ့ၣ်တဖၣ် မုၢ်တနံၤကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကူၣ်ဘၣ်ကူၣ်သ့ မံၤဟူသၣ်ဖျါ, ဒုးအိၣ်ဖျဲၣ်ထီၣ်န့ၢ်ပှၤခိၣ်နၢ်အသီ ခိၣ်နၢ်အတီ ခိၣ်နၢ်လုၢ်ဒိၣ်ပှ့ၤဒိၣ်, ခိၣ်နၢ်လၢအဲၣ်နၤပျံၤနၤပာ်ဒိၣ်နၤ, ဒီးဟ့ၣ်က့ၤပထံပကီၢ်, ဒီးပကဒိးန့ၢ်က့ၤပထံပကီၢ်ဒီး ပကပၢဘၣ်က့ၤတၢ်လၢတၢ်အဲၣ်ထူအဲၣ်ယွၤအကျဲ, ဒီးပထံတဘ့ၣ်ကီၢ်တဘ့ၣ်အံၤ ပှၤကသ့ၣ်ညါက့ၤထူသ့ၣ်ညါက့ၤယွၤကိးနီၢ်ဂၤဒဲး, ကမ့ၢ်က့ၤတၢ်တမံၤဃီလၢကစၢ်အပူၤ, ဒီးပပှၤကလုာ်ကဒိၣ်စိက့ၤလၢကစၢ်အမံၤအဃိ, ပှဲၤဒီးတၢ်သးခု လၢတၢ်အဲၣ်ထူအဲၣ်ယွၤအကျဲကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤလီၤဆီဒၣ်တၢ်ခဲအံၤ, ပလံာ်စီဆှံကၠိသ့ၣ်တဖၣ် အိးထီၣ်ဝဲဒၣ်တဖျၢၣ်ဘၣ်တဖျၢၣ်, တနီၤနီၤဒုးအိးထီၣ်တသ့လၢၤဘၣ်, တနီၤနီၤဒုးမၤလိတၢ်လၢ line ဖီခိၣ်, ဒ်လဲၣ်ဒ်လဲၣ်ကစၢ်ဧၢ, နဖိနလံၤလၢ အမၤသကိးတၢ်လၢ လံာ်စီဆှံကၠိ, သရၣ်သရၣ်မုၣ်သ့ၣ်တဖၣ် ဘၣ်သိၣ်လိတၢ်, တနီၤနီၤတၢ်ကီတၢ်ခဲအိၣ်ဝဲလီၤ. အံးက့ၤကွၢ်က့ၤ တိစၢၤမၤစၢၤ ကဟုဘံၣ်ကယာ်ဘၢအဝဲသ့ၣ်, ဟ့ၣ်အီၤ ယွၤအသးစီဆှံကအိၣ်လၢအပူၤ, ဒီးဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, ဒီးကဘၣ်သိၣ်လိတၢ်ဒ်လဲၣ်ဒ်လဲၣ် line သ့ၣ်တဖၣ်ခဲလၢာ်ကဘၣ်လီၢ်ဘၣ်စးဝဲ, မၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤနီၤသိၣ်လိအီၤလၢမဲာ်သကိးမဲာ်ခဲလၢာ်ခဲဆ့ကဘၣ်လီၢ်ဘၣ်စးဝဲ, ကၠိဖိမုၣ်ခွါခဲလၢာ်ကမၤလိတၢ်လၢတၢ်သူၣ်ဆူၣ်သးဂဲၤအပူၤ, ကအိၣ်ဒီးတၢ်အဲၣ်နၤပျံၤနၤပာ်ဒိၣ်နၤ ကဒိကနၣ်တၢ်သိၣ်တၢ်သီ, ဒီးကမ့ၢ်ပှၤသ့ၣ်တဖၣ်လၢအကျဲးစၢးမၤလိတၢ်, ဒီးကစၢ်သးဘိယွၤဆိၣ်ဂ့ၤဆိၣ်ဝါက့ၤ ကၠိဖိမုၣ်ခွါခဲလၢာ် ကၠိသရၣ်သရၣ်မုၣ်ခဲလၢာ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါပူၤဖျဲးဒီး ထံကီၢ်ပဒိၣ်ပှၤတၢ်ပာ်ဒ့ၣ်ပာ်ကမၣ်ပူၤဖျဲးဒီး မုၣ်ကီၤလံၢ်တၢ်လ့ပစီတၢ်အၢတၢ်သီအကလုာ်ကလုာ်, ဆိၣ်ဂ့ၤဆိၣ်ဝါက့ၤ လံာ်စီဆှံကၠိဖိသ့ၣ်တဖၣ် ကဖျိထီၣ်တဖုဘၣ်တဖု တဖုဘၣ်တဖု, သုတပာ်ကလီအီၤနီတဂၤတဂ့ၤ, သူအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ လီၤလိၢ်လီၤလးကသ့န့ၣ်, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ လီၤဆီဒၣ်တၢ် ပသရၣ်လုၢ်ဒိၣ်အမါလီၤ. အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတခါအံၤစ့ၢ်ကီး ကဘျါက့ၤလၢယ့ၣ်ၡူးခရံာ်အမံၤ, ကအိၣ်ဆူၣ်အိၣ်ချ့က့ၤပှဲၤတၢ်ဂံၢ်တၢ်ဘါလၢအပှဲၤအဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤ ဆိၣ်ဂ့ၤဆိၣ်ဝါက့ၤစ့ၢ်ကီးလီၤဆီဒၣ်တၢ် ပဒီပုၢ်ဒီဝဲၢ်တံၤဖိသကိးဖိတနီၤဒၣ်လဲာ် ပတသ့ၣ်ညါအီၤဘၣ်. ဒီးကစၢ်ဧၢ, အဝဲသ့ၣ်မၤဘူၣ်မၤတီၤ ဆှၢစၢၤပဖိပလံၤသ့ၣ်တဖၣ်လီၤ. ကစၢ်ဧၢ, လီၤဆီဒၣ်တၢ် ပသရၣ်သးမ့ၢ်ဂ့ၤ, ယၤမ့ၢ်ဂ့ၤ, ပဖိပလံၤပကဆှၢလၢပဂံၢ်ပဘါန့ၣ် တန့ၢ်ဘၣ်. ဘၣ်ဆၣ်နာ်က့ ပဒီပုၢ်ဒီဝဲၢ်ဖိဒိၣ်စၢ်လံၤတံၤဖိသကိးဖိ ပှၤအါဒံအါဂၤအိၣ်ဒီးတၢ်တိစၢၤမၤစၢၤဆီၣ်ထွဲ ဆှၢစၢၤပဖိပလံၤအဃိဒီး အဝဲသ့ၣ်တၢ်လၢာ်ဘူၣ်လၢာ်စ့ၤအိၣ်အါမးလီၤ. အိးထီၣ်န့ၢ်တၢ်ဆိၣ်အကျဲ လၢပှၤကညီအနၢ်တပၢၢ်ဘၣ်အပူၤ, ဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤအဝဲသ့ၣ် ကဒိးန့ၢ်က့ၤတၢ်ဆိၣ်ဂ့ၤဟဲလၢကစၢ်, ဒီးမ့ၢ်စ့ၢ်ကီး ကမၤတၢ်သးခုကစီၣ်တမံၤ ခီဖျိမၤဘူၣ်မၤတီၤပဖိပလံၤအဃိဒီး ကဒိးန့ၢ်က့ၤတၢ်ဆိၣ်ဂ့ၤဆိၣ်ဝါ အဒိၣ်ကတၢၢ် ကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုအလၢအပှဲၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤစ့ၢ်ကီးလီၤဆီဒၣ်တၢ်တဂီၤညါအံၤ ပဟဲဒီးဘူၣ်သကိးဘါသကိးတၢ်အါထီၣ်, ပကမၤဘၣ်နတၢ်သးခုကစီၣ်တၢ်အါထီၣ်, ပကသန့ၤထီၣ်ပသးလၢကစၢ် ပတၢ်စူၢ်တၢ်နာ်ကအါထီၣ်ယိာ်ထီၣ်ဂၢၢ်ထီၣ်ကျၢၤထီၣ်အဂီၢ်န့ၣ်, ကစၢ်ဧၢ, မၤစၢၤပှၤ, ဆိၣ်ဂ့ၤပှၤ, ဟ့ၣ်ဆူၣ်ထီၣ်ပသးအဂံၢ်ဘါလၢပှဲၤ ပပါရမံအတၢ်စူၢ်တၢ်နာ်ကအါထီၣ်ဂၢၢ်ထီၣ်ကျၢၤထီၣ်ကိးဒံကိးနီၢ်ဂၤဒဲး ကသ့န့ၣ်မၤစၢၤတက့ၢ်. တဂီၤညါအံၤ ပဘူၣ်သကိးဘါသကိးယွၤအံၤ, သုတမ့ၢ်တၢ်လီၤဂာ်ဒ်ထံယွၤပူၤကွံာ်လၢာ်အိၣ်လ့အသိးတဂ့ၤန့ၣ် မၤစၢၤပှၤတက့ၢ်. ကစၢ်ဧၢ, ပျဲၢ်သးစီဆှံမၤတၢ်လၢပဝဲကိးနီၢ်ဂၤဒဲးအပူၤ, ဒုးဆူၣ်ထီၣ်က့ၤပသးအဂံၢ်ဘါလၢပှဲၤ, ဖဲပအိၣ်မူသးဝးလၢဟီၣ်ခိၣ်တဘ့ၣ်အချၢမီကိးအဆၢကတီၢ်န့ၣ်, ပကမ့ၢ်ပှၤသ့ၣ်တဖၣ်အိၣ်မူအဂ့ၤကတၢၢ်, မၤဂ့ၤတၢ်အါအါ, သန့ၤသးလၢယွၤသူၣ်လီၤပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ ထီဘိတဘိယူၢ်ဃီ ပကတီဒီးကစၢ်တုၤလၢတၢ်လၢတၢ်ပှဲၤတစုန့ၣ်, မၤစၢၤပှၤတက့ၢ်. တနံၤအံၤတၢ်အိၣ်မူပတလဲၤခီဖျိဘၣ်နီတဂၤဒံးဘၣ်. တၢ်ကမၤအသးဒီးပှၤဒ်လဲၣ်ဒီးပတသ့ၣ်ညါဘၣ်. ဒီးပသုတမၤကမၣ်ဘၣ်စ့ၢ်ကီးတၢ်နီတမံၤတဂ့ၤ, လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ဆိကမိၣ်ဆိကမးမ့ၢ်ဂ့ၤ, စုအတၢ်မၤ ခီၣ်အတၢ်ထွဲ, မဲာ်အတၢ်ကွၢ်, သးအတၢ်ဆိကမိၣ်သ့ၣ်တဖၣ်, ပသုတမၤကမၣ်ဘၣ်ကစၢ်သးဘိတဂ့ၤ, ပသုတမၤကမၣ်ပှၤလၢပခိၣ်ပဃၢၤတဂ့ၤ, ပသုတမၤကမၣ်လီၤဘၣ်ပသးတဂ့ၤန့ၣ်, ပၢၤက့ၤပသးပတၢ်စံးတၢ်ကတိၤတၢ်ဆိကမိၣ်ဆိကမးကိးမံၤဒဲးစ့ၢ်ကီးန့ၣ်တက့ၢ်. တနံၤအံၤအတၢ်အိၣ်မူဆူညါ, ပဒိးပၢဒိးဆှၢအးလီၤပသးဆူကစၢ်အစုပူၤလီၤ. အံးက့ၤကွၢ်က့ၤကဟုဘံၣ်ကယာ်ဘၢပှၤ, ဆှၢပှၤဒ်တၢ်ဘၣ်ကစၢ်အသးတက့ၢ်. ပတၢ်ဂ့ၤတအိၣ်ဘၣ်. ပျၢ်ပတၢ်ဂံၢ်စၢ်, ပျၢ်ပတၢ်ဒဲးဘး တူၢ်လိာ်ဒိကနၣ်ပတၢ်ထုကဖၣ်, ထဲလၢနဖိခွါသးဘိယ့ၣ်ၡူးခရံာ်တဂၤဃီအမံၤအဃိ, ပဃ့ကညးဒီးစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ပအိၣ်လၢတနံၤဂီၤတနံၤဂီၤန့ၣ် ဟ့ၣ်လီၤပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတလဲၤပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. အၤမ့ၣ်. တၢ်ပသးခုကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ. ဒ်သိးပကဒိၣ်တုာ်ခိၣ်ပှဲၤလၢနီၢ်ခိလၢသကဲးပဝးလၢသူၣ်လၢသး မူဒံးတၢ်ဘၣ်ကစၢ်သးလဲအလၢကစၢ်ကျဲမ့ၢ်ကျဲတီန့ၣ်, မ့မ့ၢ်ခဲကနံၣ်ကစၢ်သးဘိယ့ၣ်ၡူးခရံာ်အဘျုးအဖှိၣ် ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၢ်စီဆှံတၢ်ရ့လိာ်မုာ်လိာ်မၤမုာ်မၤစၢၤတၢ်, မၤဘီၣ်ထီၣ်ညီထီၣ်တၢ်, မၤဆူၣ်ထီၣ်ချ့ထီၣ်တၢ်, မၤဂၢၢ်ထီၣ်ကျၢၤထီၣ်တၢ်, မၤမံသူၣ်မုာ်သးတၢ်အံၤ, မ်ကလီၤဘၣ်လၢ ပဝဲယွၤအပှၤဂီၢ်မုၢ်ဒိၣ်ဆံးပြံသွါ လၢဟဲရ့ဒီးကစၢ်ဘူၣ်သကိးဘါသကိးသူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်, နၢ်ဟူဘၣ်ကစၢ်အကလုၢ်ကထါတၢ်ကတိၤဘါထုကဖၣ်သကွံာ်ကညး, ပဝဲယွၤအပှၤမုၣ်ကိးဒံကိးဂၤဒဲးအလိၤ ကလီၤဘၣ်လၢပထံပကီၢ် ပပှၤကလုာ်, ဒီးတၢ်သးခုကစီၣ်တၢ်ဖံးတၢ်မၤအလိၤ, ခဲကနံၣ်အံၤ ဒီးဆူညါဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.